ကဲ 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 ခဲဒုးတိၢ်သးလံနီၤ, ဒီး KKPS Story နီၤ, စံးဘျုးဘၣ်မိၢ်ပၢ်ဒီပုၢ်ဝဲၢ်ကိးဒံကိးဂၤဒဲးလၢဟဲကနၣ်ဘၣ်ဝဲဒၣ်နီၤ, KKPS Story နီၤ, ပတတဲထီၣ်လၢၤဘၣ်နီၤ, ပကလဲၤဆူတၢ်လၢပျၢၤလီၤ. တၢ်စံးဝဲဒၣ်လၢပျၢၤတဘျီနီၤ, ဖိၣ်ဃဲမုၣ်ဖိတဂၤနီၤ, မ့ၢ်ဘၣ်ဃးလၢဖိၣ်ဃဲမုၣ်ဖိတဂၤန့ၣ်နီၤ, အမုၢ်ဂၤဖါတံၢ်သ့ၣ်တဖၣ်ကွၢ်လုၢ်ဒိၣ်ထီၣ်က့ၤအီၤလီၤနီၤ. ပမ့ၢ်တဲလၢအမိၢ်အပၢ်ဒုးသံတၢ်ဟံးအီၤလၢအဖိသၣ်ခါလံၤလံၤလံၤ, တုၤလၢအဒိၣ်ထီၣ်ဘျီန့ၣ်နီၤ, အမုၢ်ဂၤဖါတံၢ်ပှၤအဒူဖိသဝီဖိသ့ၣ်တဖၣ်န့ၣ် တ့လီၤဆီန့ၢ်အဒၢးတဖျၢၣ်နီၤ, အဝဲန့ၣ်အိၣ်ဝဲဒၣ်တဂၤနီၤ. ပမ့ၢ်တဲလၢဖိၣ်ဃဲမုၣ်ဖိတဂၤအံၤနီၤ, ကိးမုၢ်နံၤဒီးအဝဲန့ၣ်လဲၤလၢခုးလီၤနီၤ. ပမ့ၢ်တဲလၢဖုန့ၣ်နီၤ, ဖိၣ်ဃဲမုၣ်ဖိတဂၤန့ၣ်နီၤ, လဲၤဝဲဒၣ်ခုးန့ၣ် တနံၤနံၤတသီသီနီၤ, တလါလါနီၤ, တၢ်ဆၢကတီၢ်လဲၤဝဲဒၣ်တလါလါတလါလါနီၤ, တုၤလၢပှၤကူးဟုကူးဘုဆၢကတီၢ်န့ၣ်နီၤ, အဝဲသ့ၣ်န့ၣ် လဲၤကူးလဲၤဒိးစၢၤဝဲပှၤဟုပှၤဘုနီၤ, ဘၣ်လၢဖိၣ်ဃဲမုၣ်ဖိကလဲာ်ဒီးန့ၣ် ပှၤဟဲကူးစၢၤနီၤ. ဖဲလၢအဝဲန့ၣ် ပှၤဟဲကူးစၢၤဘုဆၢကတီၢ်န့ၣ် ဖီအီၣ်စၢၤဝဲဒၣ်တၢ်အီၣ်တၢ်အီဆီယံၤနီၤ, ဘုအဂီၢ်ဆီဖိတဘ့ၣ်ခံဘ့ၣ်ဒီးဖီအီၣ်စၢၤဝဲညီနီၤ. ပမ့ၢ်တဲလၢဖိၣ်ဃဲမုၣ်ဖိန့ၣ်ဒီး ပှၤဟဲကူးစၢၤဘုနီၤ, ပှၤဟဲကူးစၢၤဘုဝဲန့ၣ် ဖီအီၣ်စၢၤဝဲမ့ၤဖိထံဖိ ပှၤအီၣ်မ့ၤအီထံဝံၤ ပှၤအိၣ်ဘှံးသးဝံၤတကၠိၢ်ဖိန့ၣ်နီၤ, ပှၤက့ၤဝဲဒၣ်ပှိၢ်ပှိၢ်နီၤ. ဖဲလၢအဝဲပှၤက့ၤဆၢကတီၢ်န့ၣ် အဝဲန့ၣ်အိၣ်တ့ၢ်လီၢ်ခံဒီးမၤဘၣ်ဝဲဒၣ်ဘုအဟုသ့ၣ်တဖၣ်နီၤ. ဖဲန့ၣ်ဆၢကတီၢ်န့ၣ်ဒီး ဖိၣ်ဃဲမုၣ်ဖိန့ၣ်နီၤ မၤလၢတၢ်ကိၢ်ကျါလီၤဘှံးလီၤတီၤဒီးမိၣ်သးအီၤလၢထံနီၤ. အဝဲန့ၣ်က့ၤဆိကမိၣ်ဝဲက့ၤက့ၤထီၣ်ဃုအီထံလၢဒၢးပူၤနီၤ. က့ၤထီၣ်တုၤလၢဒၢးပူၤန့ၣ်နီၤ ဃုကွၢ်ဝဲအထံဒီး ဘၣ်လၢအထံလၢာ်ဝဲန့ၣ် တၢ်ခါဒ်မၤတကဲတကီလၢၤဘၣ်နီၤ တၢ်ကိၢ်တၢ်ဂီၤဒ်. ဖဲန့ၣ်အဝဲအိၣ်ဘှံးအိၣ်သါတကၠိၢ်ဖိဒီးဟဲက့ၤဝဲနီၤ. ဟဲက့ၤလီၤဝဲဒၣ်ကစၢၢ်တူၢ်တူၢ်နီၤ ဟဲက့ၤလီၤတုၤလၢ တၢ်ပၢၤခိၣ်ဝဲဒီးအိၣ်ဘှံးအိၣ်သါဖဲန့ၣ်တကၠိၢ်ဖိဒီး ပမ့ၢ်တဲလၢဖိၣ်ဃဲမုၣ်ဖိန့ၣ်နီၤ အိၣ်ဘှံးဖဲန့ၣ်တကၠိၢ်ဖိဒီးန့ၣ် နၢ်ဟူဝဲဒၣ်တၢ်ဟဲသီတခါနီၤ. ဟဲသီဒီးအဝဲကွၢ်ကၠိကွၢ်ကၠိဒီးဘၣ်လၢကဆီမံၤတဂီၢ်နီၤ. ပမ့ၢ်တဲလၢကဆီမံၤတဂီၢ်န့ၣ်နီၤ ဟဲနာ်က့နီၤ တမၤဝဲဒၣ်ဖိၣ်ဃဲမုၣ်ဖိတၢ်နီတမံၤဘၣ်နီၤ လဲၤဝဲဒၣ်လၢကစၢ်ကျီနီၤ. ဖိၣ်ဃဲမုၣ်ဖိဒ်ကွၢ်ထွဲဝဲဒၣ်ကဆီမံၤခံနီၤ ကွၢ်ထွဲကွၢ်ထွဲလဲၤဝဲဒၣ်ကဒၢနီၤ. လၢလီၢ်ခံကတၢၢ်န့ၣ် ဟဲဝဲဒၣ်လၢကဆီမံၤစီၤပၤဒုနီၤ. ဟဲတုၤဖဲတၢ်ကလီၢ်လိၣ်န့ၣ် အိၣ်ဘှံးဝဲန့ၣ်တကၠိၢ်ဖိဒီး ဆံးဆါလီၤဝဲနီၤ. ဖဲလၢအဝဲဆံးဆါလီၤဝံၤဒီး အဝဲလဲၤနီၤ လဲၤလဲၤတလၢဖိၣ်ဃဲမုၣ်ဖိနီၤ. ဖဲန့ၣ်န့ၣ် ဖိၣ်ဃဲမုၣ်ဖိန့ၣ် ဘၣ်လၢမိၣ်သးအီထံအီနိဒီး အဝဲန့ၣ်လဲၤဃီၤဝဲနီၤ. အဝဲန့ၣ်လဲၤဃီၤတုၤလၢကဆီမံၤဆံးဆါလီၤဝဲတလိၣ်န့ၣ်ဒီး အဝဲန့ၣ်ဘျၢအီဝဲဒၣ်ထံဝဲန့ၣ်တခွးနီၤ. အီဝဲဒၣ်တခွးခံခွးဝံၤအီၤဒ်န့ၣ်နီၤ အဝဲန့ၣ်သးသူအီထံသ့ၣ်တဖၣ်နီၤ ခုလီၤဘၣ်လီၤတစဲးနီၤ. ဖိၣ်ဃဲမုၣ်ဖိန့ၣ်နီၤ အီဝဲဒၣ်ကဆီမံၤဆံးထံဝံၤန့ၣ် ဟဲက့ၤဝဲနီၤ. ဟဲက့ၤဟဲက့ၤဟဲက့ၤတုၤလၢအဒၢးဝဲန့ၣ်နီၤ ပမ့ၢ်တဲလၢအဖုဒီးမုၢ်ဘၣ်န့ၢ်အီၤနီၤ မုၢ်ဘၣ်ဒီးအီလုၢ်အီထံအီလုၢ်နိဝဲဒ်န့ၣ် မံဝဲနီၤ. ဖဲလၢအဝဲဒၣ်မံအီၤဆၢကတီၢ်န့ၣ်နီၤ မံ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 အီၤဒ်န့ၣ်နီၤ မံမီၢ်ဝဲလၢအဒၢနီၤ. မ့ၢ်ဆ့ၣ်ထီၣ်ဒီးအဝဲန့ၣ် တူၢ်ဘၣ်လၢခိၣ်တူၢ်ယူၤနၢ်တူၢ်ယူၤဘှီးဒီး တူၢ်ဘၣ်လၢအဒၢတသီနီၤ. ဖဲန့ၣ်န့ၣ် ဖိၣ်ဃဲမုၣ်ဖိန့ၣ်နီၤ အိၣ်ဝဲဒၣ်တနံၤနံၤဘၣ်တသီသီတလါလါဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဟုဖၢၣ်န့ၣ် ဟဲဒိၣ်ထီၣ်ဒိၣ်ထီၣ်န့ၣ်နီၤ အမုၢ်ဂၤဖါတံၢ်သ့ၣ်တဖၣ်န့ၣ် စံးအီၤ ကဲ ဖိဒိၣ်မုၣ် ဒီးနဟုဖၢၣ်န့ၣ် မုၢ်ဂၤဖါတံၢ်သ့ၣ်ကွၢ်ဒီး နဟုဖၢၣ်န့ၣ်ဒိၣ်ထီၣ်ရုၢ်ရုၢ် မ့ၢ်နဒၢဟးဖိဒိၣ်မုၣ် မ့တမ့ၢ်ဘၣ်န့ၣ် လီၤကမူၤလီၤကမၣ်ဒီးမနုၤလဲၣ်. ဒီးညါတံၢ် ဒီးတသ့ၣ်ညါလီၤကမူၤလီၤကမၣ်နီတမံၤလဲၣ်. ဒီးနတလီၤမူၤလီၤမၣ်နီတမံၤန့ၣ် နဟုဖၢၣ်ဒိၣ်ထီၣ်ဒိၣ်ထီၣ်န့ၣ် ဘၣ်မနုၤအဃိလဲၣ်. မုၢ်ဂၤဖါတံၢ်နီၤ ပှၤဒူဖိသဝီဖိကိးဒံကိးန့ၣ်နီၤ ယမ့ၢ်ဘၣ်တဲတီတီန့ၣ်နီၤ ဘၣ်တနံၤဖဲလၢသုလဲၤကူးယဘုဝဲသုဟဲက့ၤနီၤ သုဟဲက့ၤအီၤန့ၣ် ယအိၣ်တ့ၢ်လၢလီၢ်ခံဒီး ယကူးက့ၤယဘု ယမၤဝဲဒၣ်ကယၤကစုဒုကစုဒုတဂၤဝံၤ မိၣ်သးအီလၢထံနီၤ. ယမိၣ်သးအီထံဆၢကတီၢ်န့ၣ် ယက့ၤထီၣ်ဃုအီထံလၢဒဲပူၤတထံထံနိနီတမံၤလၢၤဘၣ်ဒီး ယဟဲက့ၤနီၤ. ယဟဲက့ၤဟဲက့ၤလၢကျဲဆၢကတီၢ် ယဘၣ်သဂၢၢ်ဒီးကဆီမံၤတဂီၤနီၤ ကဆီမံၤတဂီၤန့ၣ် လဲၤလဲၤတလၢခဲလၢာ်ခဲဆ့ အိၣ်တ့ၢ်လၢအဖါတံၢ်တဒုဒီး ဆံးဆါလီၤဖဲန့ၣ်ဒီး လဲၤတလၢဆၢကတီၢ်ဒီး ဘၣ်လၢယသူအီသးအီထံဒိၣ်တလၢဒီး ယလဲၤအီၣ်ကမၣ်ဝဲဒၣ်ကဆီဒ်န့ၣ်အဆံးထံဒီး ဒီးယဟဲက့ၤမုၢ်နၤခီ ယတူၢ်ဘၣ်လၢယဒၢထီၣ်ဖဲန့ၣ်မး မုၢ်ဂၤဖါတံၢ်သ့ၣ်ဒူဖိသဝီဖိ ဖိဒိၣ်မုၣ်နီၤ ဘၣ်သ့ၣ်သ့ၣ်နဒၢထီၣ်လၢကဆီမံၤစီၤပၤဒ်န့ၣ် အစၢၤအသွဲၣ်အသု ဒီးမုၢ်ဂၤဖါတံၢ်သ့ၣ်သ့ၣ်ညါဘၣ်ဒီး ဘၣ်သ့ၣ်သ့ၣ်ဒီးအဝဲလီၤအသု မ့မ့ၢ်လၢဖိၣ်ဃဲမုၣ်ဖိန့ၣ်နီၤ ဒၢထီၣ်ဝဲဒၣ်တလါလါ တလါလါနီၤ တုၤလီၤလၢအဖိကအိၣ်ဝဲဒၣ်တနံၤနီၤ အဖိအိၣ်ဝဲဒၣ်ဒီး ကဲဒၣ်လၢ ပိာ်ခွါဖိတဂၤလီၤနီၤ. ဖဲလၢအဖိအိၣ်ဖျဲၣ်ထီၣ်ဆၢကတီၢ်န့ၣ်နီၤ ကွၢ်လုၢ်ဒိၣ်ဝဲဒၣ်အဖိန့ၣ်နီၤ တနံၤနံၤတသီသီနီၤ တနွံနွံတလါလါနီၤ တၢ်ဆၢကတီၢ်လဲၤဝဲဒၣ်တလါလါတုၤလၢတနံၣ်ခံနံၣ်သၢနံၣ်နီၤ. မ့မ့ၢ်လၢဖိၣ်ဃဲမုၣ်ဖိန့ၣ်နီၤ ကွၢ်ဝဲအဖိန့ၣ် တုၤလၢအတၢ်အိၣ်ဝဲဒၣ် 5 နံၣ် 6 နံၣ်ဆၢကတီၢ်န့ၣ်နီၤ အတၢ်ဟးဂဲၤလိာ်ကွဲသ့နီၤ. ဖဲန့ၣ်ဆၢကတီၢ်န့ၣ် ဘၣ်တနံၤတခီန့ၣ်နီၤ အဖိခွါန့ၣ် ကလဲၤဂဲၤလိာ်ကွဲဒၣ်လၢဒူသဝီပူၤဒီး ဃ့ဝဲခွဲးလၢအမိၢ်, က ကဲမိၢ်မိၢ်နီၤ, ယကလဲၤဂဲၤလိာ်ကွဲလၢ သမူသကိးကျါမ့ၢ်နအဲၣ်ဧါနီၤ. ဖဲန့ၣ်ဒီးအမိၢ်တဲဒီးအဖိခွါ ဒီးကွၢ်လၢနၤဒီး မိၢ်သးလဲၤဒီးလဲၤယၤ မိၢ်တဲ. ဖဲန့ၣ်ဒီးအဖိခွါန့ၣ်လဲၤဝဲဒၣ်နီၤ, လဲၤလီၤဘူးတုၤလၢအတမူတကိးဂဲၤလိာ်ကွဲဆၢကတီၢ်န့ၣ်နီၤ, အတမူတကိးသ့ၣ်တဖၣ်ထံၣ်အီၤနီၤ, ဟ့ ဂီၤမီၢ် နကွၢ်လၢန့ၣ် ကဆီမံၤဖိခွါဟဲလီၤဒံး ကံၣ်အီၤ ကံၣ်အီၤ. ဖဲန့ၣ်ဒီးအတမူတကိးသ့ၣ်တဖၣ်န့ၣ် ကံၣ်ဝဲဒၣ်ကီးနီၤ, အတၢ်တမၤဘူးနီတဂၤဘၣ်နီၤ. ဖဲန့ၣ်ဒီးကဆီမံၤဖိခွါန့ၣ် ဟဲက့ၤဝဲနီၤ, ဟဲက့ၤ ဟဲက့ၤက့ၤတုၤလၢအမိၢ်ဒီးတဲဒၣ် ကဲမိၢ်မိၢ်, ဘၣ်မနုၤဃိလၢယလဲၤဂဲၤလိာ်ကွဲဒီး ယတမူတကိး ယတမူတကိးတအဲၣ်ဘၣ်လဲၣ်. ဒီးအဖိခွါဧၢ, မိၢ်တသ့ၣ်ညါယံၣ်ဘၣ်. အဝဲန့ၣ်နီၤ ယလဲၤလီၤတုၤဖဲန့ၣ်ဆၢကတီၢ်ဒီး အဝဲထံၣ်ထီၣ်ယၤဒီးကိးယၤလၢကဆီမံၤဖိခွါဟဲလံနီၤ. ဖဲန့ၣ်ဒီးအဝဲန့ၣ်စံၣ်ခဲလၢာ်, အဝဲတကွၢ်ယမဲာ်နီတဂၤ. ဖဲန့ၣ်ဒီးယဟဲက့ၤဒီး ယဟဲက့ၤတဲဘၣ်နၤလီၤမိၢ်မိၢ်ဧၢ. ပမ့ၢ်တဲလၢဖိၣ်ဃဲမုၣ်ဒီးအဖိခွါန့ၣ်နီၤ အိၣ်ဝဲဒၣ်တနံၤနံၤတသီသီနီၤ, ကွၢ်လုၢ်က့ၤဝဲဒၣ်ဖိခွါနီၤ, မၤဝဲဒၣ်တနံၣ်ဘၣ်တနံၣ်နီၤ, တုၤလီၤလၢအဖိခွါအိၣ်ဝဲဒၣ် 12 နံၣ် 13 နံၣ်ဆၢကတီၢ်နီၤ, အဖိခွါန့ၣ် ကွၢ်ဒီးအမဲာ် ကဲမိၢ်ဧၢ, တဘျီညါဒ် ဘၣ်သ့ၣ်သ့ၣ်ဒ်ယအိၣ်ဒီးနၤတသ့လၢၤဘၣ်နီၤ, ယဘၣ်လဲၤဃုက့ၤယပၢ်ပၢ်လီၤနီၤ. ဒီးအမိၢ်တဲအီၤဒီးဖိခွါ, ဒီးနတအိၣ်ဒီးပှၤဒ် မိၢ်မိၢ်အိၣ်တ့ၢ်တဂၤဒ် ညီဝဲလဲၣ်နၤ. မိၢ်မိၢ်ဧၢ ကိၢ်ရ့ၣ်နီၤ, ယလဲၤဃုနၤပၢ်ပၢ်မ့ၢ်ဘၣ်န့ၣ်နီၤ, မုၢ်တနံၤန့ၣ် နကပှဲၤဒီးတၢ်သူၣ်ဖှံသးညီဒီးတၢ်အဲၣ်တၢ်ကွံလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲမုၣ်ဖိန့ၣ်နီၤ တဲဝဲဒၣ်အဖိခွါနီၤ, တဲဝဲဒၣ်အဖိခွါ ဂ့ၤလိာ်အဖိခွါဘၣ်ဆၣ်သနာ်က့န့ၣ် အဖိခွါန့ၣ်နီၤ ကလဲၤဃုအပၢ်ဒီးကလဲၤဃုလီၤနီၤ. အဝဲတြီဝဲတန့ၢ်ဘၣ်ဒီး မၤဝဲတသ့မၤတဘၣ်ဒီးပျဲဝဲနီၤ. ပမ့ၢ်တဲလၢဖိၣ်ဃဲမုၣ်ဖိအဖိခွါနီၤ မံဝဲဒၣ်ဖဲန့ၣ်တနၤဒီးမုၢ်ဆ့ၣ်ထီၣ်န့ၣ်နီၤ လဲၤဃုဝဲဒၣ်ပၢ်နီၤ. ဖဲလၢအဝဲလဲၤလၢကျဲဆၢကတီၢ်န့ၣ်နီၤ လဲၤဘၣ်သဂၢၢ်ဒီးနီၤ ဖိသၣ်ခွါ 30 မုၣ်ကနီၤ 30 ကူးဘုကူးဟုနီၤ. မုၣ်ကနီၤ 30 ဖိသၣ်ခွါ 30 ထံၣ်ထီၣ်ဒီး ကဲခွါဖိ နကလဲၤဖဲလဲၣ်နၤ. ဘၣ်သ့ၣ်သ့ၣ် ယကလဲၤလၢမ့ၢ်ညါတစဲးမး. အၢဒီး မ့ၢ်လဲၤမ့ၢ်ညါစဲးဒီး အီၣ်မ့ၤအီထံဒီးဝဲဖဲဒီး မုၢ်ဆါခီတၢ်အီၣ် မုၢ်ထူၣ်ထီၣ်ဖိတစဲးဒ်ဒီး ပကူးဘုမူကိၢ်ဒီးဝံၤလီၤနီၤ. ဖဲန့ၣ်ဒီးအဝဲန့ၣ် ကူစၢၤဝဲဒၣ်ဝဲဘုတကၠိတလီၢ်ဒီး ပှၤက့ၤအီၣ်မ့ၤအီထံ အီၣ်မ့ၤအီထံဝံၤန့ၣ်နီၤ ပှၤစံး ကဲခွါဖိ နကလဲၤတုၤဖဲလဲၣ်နၤ. ယဆိကမိၣ်ယကလဲၤလၢမ့ၢ်ညါနီၤ ယကလဲၤဃုဝဲဒၣ်ယပၢ်မး. အီ နကလဲၤဃုနပၢ်ခွါဖိ အၢဒီး နမ့ၢ်လဲၤဃုနပၢ်ဒီးလဲၤန့ၣ်နီၤ မ်နထံၣ်ဘၣ်နပၢ်တက့ၢ်နီၤ ပှၤဆၢဂ့ၤဆၢဝါ. ကဲခွါဖိနီၤ ကိးဒံကိးဂၤနီၤ တၢ်ဘျုးတၢ်ဖှိၣ်လီၤနီၤ လၢသုထံၣ်ထီၣ်ယၤဒီး သုသူၣ်ဂ့ၤသးဝါဒီး သုကိးအီၣ်ယၤမ့ၤကိးအီၣ်ယၤထံနီၤ. ကဲနီၤ တၢ်ဘျုးတၢ်ဖှိၣ်ကိးဂၤဒဲးနီၤ. အၢဒီး ပှၤတဲခွါဖိ နမ့ၢ်လဲၤလဲၤဂ့ၤဂ့ၤနီၤ မ့ၢ်လဲၤဂ့ၤဂ့ၤလီၤ. ဖဲန့ၣ်ဒီးအဝဲန့ၣ်စးထီၣ်လဲၤဒီးနီၤ အဝဲန့ၣ်လဲၤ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  ပမ့ၢ်တဲလၢ အဝဲလဲၤကျဲန့ၣ် လဲၤထံၣ်ဝဲလၢဒဲတဖျၢၣ်နီၤ. လဲၤထံၣ်ဝဲဒဲတဖျၢၣ်ဒီး မုၢ်ဘၣ်န့ၢ်အီၤနီၤ. ဖဲန့ၣ်ဒီး အဝဲန့ၣ်လဲၤကိးဝဲဒဲကစၢ်နီၤ ကဲဒဲကစၢ်အိၣ်ဧါ. ဖဲန့ၣ်ဒဲကစၢ်ကိးဆၢအိၣ်မးဖိဒိၣ်, အၢ နကလဲၤက့ၤဝဲလဲၣ် မုၢ်ဟါတၢ်ခံးလံ မုၢ်ဟါတဲဖးဒံၣ်တဲ ဆိကမိၣ်ယကလဲၤလၢမ့ၢ်ညါဒံးမး. အီ နမ့ၢ်လဲၤမုၢ်ဟါဒီး မုၢ်ဟါလံဒီး မုၢ်ဟါတဲဖးဒံၣ်တဲ ဟဲထီၣ်မံအကိာ်လၢဒၢးပူၤဒီး. ဖဲန့ၣ်ဒီးအဝဲန့ၣ်လဲၤထီၣ်ဒၢးပူၤဒီး လဲၤမံအကိာ်ဝဲမုၢ်ဟါဖးဒံၣ်ဒီး စံးဝဲဒၣ်ကဲမုၢ်ဟါ, ဖဲမဲာ်ညါအံၤ နဒဲမဲာ်ညါဖဲကျဲဆဲးပာ်ခံဘိန့ၣ်နီၤ, ဘၣ်မနုၤဃိလၢအဝဲဘိန့ၣ် ပှၤတြီတ့ၢ်ဝဲလၢလဲၤတဂ့ၤန့ၣ်. ဖဲန့ၣ်န့ၣ် မုၢ်ဟါဖးဒံၣ်တဲအီၤကဲဖိဒိၣ်နီၤ, မ့ၢ်ဘၣ်ဃးလၢကျဲလၢပှၤတြီတ့ၢ်အီၤဘိန့ၣ်နီၤ အိၣ်ဝဲဒၣ်ဒီးကဆီမံၤတဒူၣ်နီၤ. မ့မ့ၢ်လၢကျဲပှၤတြီတ့ၢ်ဝဲတဘိန့ၣ်နီၤ ဖိဒိၣ်နီၤ ပှၤလဲၤပှၤတအဲၣ်ဘၣ်နီၤ, ပှၤမ့ၢ်လဲၤဒ်ပှၤသံတ့ၢ်လီၤနီၤ ကဆီမံၤမၤသံအီၤခဲလၢာ်လီၤ. မ့ၢ်ကန့ၣ်ဒ် ဖါတံၢ်ဧၢ တဘၣ်နီတမံၤဘၣ်နီၤ. ဖဲန့ၣ်ဒီးအဝဲသ့ၣ်ခံဂၤသၢဂၤဒီး တဲတဲတကိးတၢ်တဲတကိးတၢ်ဒီးမုၢ်ဟါနီၤ. မုၢ်ဟါဒီးမုၢ်ဆ့ၣ်ထီၣ်ဒီး အဝဲန့ၣ်အီၣ်မ့ၤအီထံဒီးဖါတံၢ်ဖဲန့ၣ်ဝံၤဒီး စံးဘျုးစံးဖှိၣ်ဒီးဖါတံၢ်ဒီးလဲၤဝဲဒၣ်နီၤ. ဖိၣ်ဃဲဖိန့ၣ် လဲၤဝဲန့ၣ် ပှၤတဲအီၤလၢလဲၤကျဲလၢပှၤတြီတ့ၢ်ဘိန့ၣ် လဲၤတဂ့ၤဒီး အဝဲလဲၤလီၤနီၤ. ဒီးလဲၤကလဲၤဃုဒၣ်ပၢ်နီၤ. ဖဲန့ၣ်ဒီးအဝဲန့ၣ်လဲၤနီၤ. အဝဲလဲၤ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 ဝဲဒၣ်ကျဲဘိန့ၣ်နီၤ ဖဲပှၤတြီတ့ၢ်ဘိန့ၣ် လဲၤဝဲလီၤတဝးဒီး ဖဲန့ၣ်န့ၣ်နီၤ ဘၣ်သဂၢၢ်ဒီးကဆီမံၤဖါတံၢ်တဒုနီၤ. တမ့ၢ်ပှၤယံၤဘၣ်စၢၤ မ့ၢ်ဝဲဒၣ်ပၢ်လီၤနီၤ. ကဆီမံၤဖါတံၢ်န့ၣ်ထံၣ်ထီၣ်ဒီး သ့ၣ်ညါဝဲတဘျီဃီလၢအဖိခွါနီၤ. အၢ ဖိခွါ, နဟဲဃုပပၢ်န့ၣ်နီၤ. ဖဲန့ၣ်ဒီးအဝဲန့ၣ်သူၣ်ခုသးခုဒီးတဲဝဲဒၣ် အၢ ပၢ်ယဟဲဃုနၤဒီး ဖဲန့ၣ်န့ၣ်နီၤ အဝဲန့ၣ်လဲၤဃီၤလၢပၢ်နီၤ ကဆီမံၤဒ်တမၤနီတမံၤဘၣ်နီၤ. မ့မ့ၢ်လၢပှၤဂုၤပှၤဂၤဒ် ကဆီမံၤအ့ၣ်အီၤနီၤ. အဝဲဒ်ကဆီမံၤတမၤနီတမံၤဘၣ်နီၤ. ကဆီမံၤဟဲဃီၤလၢအအိၣ်ဒီးကဆီမံၤ ပှၤကဆီမံၤဖူလဲၣ်ဖူသူအီၤနီၤ. ပမ့ၢ်တဲလၢအဝဲန့ၣ်နီၤ မုၢ်ဟါလီၤဝဲဒ်န့ၣ်နီၤ ကဆီမံၤတဲအီၤ ကဲဖိဒါဧၢ, နအိၣ်မံဒီးပၢ်လၢတၢ်ဖီလာ်တန့ၢ်ဘၣ်, ကၢကၢနပုၢ်နဝဲၢ်သ့ၣ်မ့ၢ်ဟဲက့ၤဒုး ကအ့ၣ်ဘၣ်နၤနီၤ, လဲၤထီၣ်မံအိၣ်ခူသူၣ်လၢချၢၣ်ဖးဒိၣ်ခံန့ၣ်နီၤ. ဖဲန့ၣ်ဒီးကဆီမံၤဒုန့ၣ် အဖိခွါန့ၣ် လဲၤထီၣ်မံဝဲလၢသ့ၣ်ခံနီၤ. လဲၤထီၣ်မံတုၤလၢသ့ၣ်ခံဘျီန့ၣ်နီၤ ဘၣ်ဖဲလၢမုၢ်ဟါလီၤလူၤစ့မါဆ့ဒီး အကၠီအပုၢ်အဝဲၢ်သ့ၣ်တဖၣ်ဟဲက့ၤနီၤ. ဟဲက့ၤဟဲက့ၤဝဲန့ၣ်နီၤ နၢဘၣ်ဝဲဒၣ်လၢတၢ်ကၠိတခါနီၤ. ကဲပၢ်ဧၢ, မ့ၢ်နအီၣ်ဘၣ်တၢ်မံၤလၢ်တခါခါဧါ, မ့တမ့ၢ်နပၢ်ခူသူၣ်အီၣ်ဘၣ်တၢ်တခါခါဧါ. ဖဲန့ၣ်ဒီးကဆီမံၤစီၤပၤန့ၣ်နီၤ တဲဝဲဒၣ် ကဲဖိခွါဖိမုၣ်သ့ၣ်နီၤ, တမ့ၢ်တၢ်နီတမံၤဘၣ်နီၤ. တၢ်လၢအနၢတခါန့ၣ်နီၤ နပုၢ်သဒါကၠိလီၤနီၤ. ဖဲန့ၣ်ဒီးအကၠီအပုၢ်ဝဲတဲ ကဲဒီးပၢ်နလဲၤပာ်ပုၢ်ဒါဖဲလဲၣ် မ့ၢ်က့ၤလီၤလံသု. ပၢ်တဲအီၤ အိၣ်လၢသ့ၣ်ခံန့ၣ် ပၢ်ဆိကမိၣ်လၢသုမ့ၢ်က့ၤဒီးသုကအ့ၣ်ဘၣ်သုကဒူဘၣ်ဒီး ပၢ်မၢလၢကံၣ်ခိၣ်သူလၢချၢၣ်ဖးဒိၣ်ခံလီၤ. ဖဲန့ၣ်ဒီးအဝဲသ့ၣ်ဒီးကိးက့ၤဝဲဒၣ်အပုၢ်ဒီးအပုၢ်န့ၣ်ဟဲက့ၤလီၤနီၤ. ဟဲက့ၤလီၤဝဲဒၣ်က့ၤလီၤ ဟဲက့ၤလီၤဝဲဒ်န့ၣ် အပုၢ်အဝဲၢ်န့ၣ် လဲၤပိာ်ထီၣ်ကမျိၤလၢအလိၤဂၤဒုဂၤဒုနီၤ. ပမ့ၢ်တဲလၢအဖုန့ၣ် အပၢ်တဲအီၤ ဖိခွါသ့ၣ်ဧၢ, နမၤပုၢ်ကသံကၢ, သုကမျိၤခါန့ၣ် လဲၤထီၣ်ဘၣ်လၢအလိၤအါလၢကသံနီၤ. ဖဲန့ၣ်အဝဲန့ၣ်ပာ်ပြီက့ၤဝဲဒၣ်အကမျိၤနီၤ. ဖဲလၢအပၢ်ပြီဝဲဒၣ်ကမျိၤဝဲန့ၣ် အပၢ်ကိးလီၤကဲ ဖိဒါနီၤ, တဟါညါန့ၣ်မံဒီးပၢ်ဖဲအံၤနီၤ, မံလၢပၢ်ကဆူးဝဲနီၤ. ဖဲန့ၣ်ဒီးအဖိခွါန့ၣ်မံဒီးဖဲန့ၣ်တကဆူးနီၤ, တၢ်တကဲထီၣ်ဒီးနီတမံၤဘၣ်နီၤ. ပမ့ၢ်တဲလၢနီၤ ကဆီမံၤဖိခွါန့ၣ်န့ၣ် အိၣ်ဝဲဒၣ်ဒီးပၢ်ဝဲန့ၣ် တနံၤနံၤတသီသီနီၤ, တလါလါနီၤ, လဲၤဝဲဒၣ်တနံၣ်ခံနံၣ်တုၤလၢအပၢ်သးပှၢ်ပၢ်ဘူးသံနီၤ. ဖဲန့ၣ်န့ၣ် အဝဲန့ၣ် အိၣ်ဝဲဒၣ်ဖဲအနံၣ် 20 ဘျဲၣ်လံနီၤ. ဖဲန့ၣ်ဆၢကတီၢ်န့ၣ် အပၢ်တဲအီၤ ကဲ ဖိခွါနီၤ, တဘျီညါဒ် ပၢ်ဆိကမိၣ်န့ၣ် ပၢ်အိၣ်မူတယံာ်လၢၤဘၣ်နီၤ. ကဲ ဖိခွါနီၤ, တချုးလၢပၢ်ကသံဒံးဘၣ်န့ၣ်နီၤ, ပၢ်ကမၤလီၤတခါနီၤ. ပၢ်မ့ၢ်သံန့ၣ်နီၤ, လဲၤဘ့န့ၢ်ပၢ်ချၢလၢ်သၢဒ့ဒီးနီၤ, ဃီဘ့ၣ်ဘီၣ်သၢဘ့ၣ်နီၤ, ဒွဲၣ်အူထီၣ်ပၢ်ဒီးနီၤ, ပၢ်ကအူသံလီၤနီၤ. ဖဲန့ၣ်ဆၢကတီၢ်ဒီးအဖိခွါတဲအီၤ ဒီးပၢ် ကွၢ်လၢနကမၤလီၤယၤန့ၣ် ယကမၤန့ၢ်နၤနီၤ. ဖဲန့ၣ်ဒီးအပၢ်န့ၣ်ဘီၣ်လီၤန့ၢ်အီၤအမဲနီၤ, ဘီၣ်လီၤဝဲအမဲနီၤနီၤ, လၢအဝဲတဘ့ၣ် ဘီၣ်လီၤဝဲခံဘ့ၣ်ဒဲးနီၤ. ဘီၣ်လီၤအမဲခံဘ့ၣ်ဒဲးန့ၣ်နီၤ, တရူးလီၤဝဲန့ၣ်နီၤ, လၢအဝဲတဘ့ၣ်န့ၣ် တရူးလီၤဝဲန့ၣ် အိၣ်ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်နီၤ, နီၣ်ယံာ်သူနီၣ်ယံာ်မူနီၤ. မ့မ့ၢ်လၢအဝဲဘ့ၣ်န့ၣ် အိၣ်ဝဲဒီးကဒီးတဖျၢၣ်နီၤ, ကဒီးတဖျၢၣ်ဒီးဒီတဘ့ၣ်နီၤ, ဒီဂ့ၤဒီဝါဒီထူဒီမၠးတဘ့ၣ်နီၤ. ဖဲန့ၣ်ဒီးအပၢ်န့ၣ်သံနီၤ, အဝဲသံဒီးအဝဲန့ၣ်မၤဒ်သိးအပၢ်မၢလီၤနီၤ, လဲၤထီၣ်ဝဲဒၣ်လၢချၢၣ်ဖးဒိၣ်ခံဒီး ဒ့ဝဲဒၣ်ချၢၣ်ဒ့သၢဒ့ဒီး ဃုဝဲဒၣ်ဃီဘ့ၣ်ဘီၣ်ဒီးဒွဲၣ်အူထီၣ်ပၢ်နီၤ. အဝဲဒွဲၣ်အူထီၣ်ပၢ်ဝဲန့ၣ်နီၤ, အဝဲဒၣ်တအိၣ်ဖဲန့ၣ်လၢၤဘၣ်နီၤ, စးထီၣ်လဲၤလီၤနီၤ. ဖဲန့ၣ်ဆၢကတီၢ်န့ၣ် ထံၣ်ထီၣ်ဝဲဒၣ်တၢ်ဖဲန့ၣ် တၢ်သူတၢ်ပိာ်တကျါန့ၣ် ပုၢ်နွံလၢထီဘိဒီးဒီတဘ့ၣ်ဒီးလဲၤဝဲဒၣ်နီၤ. အဝဲန့ၣ်လဲၤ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  ပမ့ၢ်တဲလၢအဖုန့ၣ် ထီၣ်ဝဲဒၣ်ကစၢၢ်ကလိလီၤဝဲဒၣ်တၢ်လူၢ်တၢ်ကွၢ်နီၤ. လဲၤဝဲဒၣ်ကဒိဒိကဒိဒိကဒိဒိနီၤ, လဲၤလဲၤလဲၤတုၤလၢတၢ်လီၢ်တလီၢ်န့ၣ်နီၤ, လဲၤဘၣ်သဂၢၢ်ဝဲဒၣ်ဒီးဖံမုၣ်ကမဲအဒဲတဖျၢၣ်နီၤ. ပမ့ၢ်တဲလၢဖံမုၣ်ကမဲအဒဲတဖျၢၣ်န့ၣ်နီၤ, အိၣ်ဘူးဝဲဒၣ်ဒီးစီၤပၤဖးဒိၣ်အခိၣ်ဝ့တဖျၢၣ်နီၤ. ပမ့ၢ်တဲလၢကဆီမံၤဖိခွါန့ၣ်နီၤ, လဲၤတုၤလၢဒဲတဖျၢၣ်လၢကိးဒၣ် ဝဲဟံးကစၢ် ဝဲဒဲကစၢ်အိၣ်ဧါ. ဖဲန့ၣ်နီၤ အိၣ်လၢဖံမုၣ်ကမဲတဂၤဒီး ဖံမုၣ်ကနီၤ, အၢမၢတၢ်လံၤ, ဖံလံၤ လိၣ်မံၤမံၤဧါ ဖံဒဲ အၢဖံ, ယလဲၤထီၣ်အိၣ်ဘှံးလၢနဒဲတကၠိၢ်ဖိန့ၣ် အဲၣ်ယၤဧါ. ဖဲန့ၣ်ဒီးဖံမုၣ်တဲအီၤ, တၢ်လံၤအဲၣ်မၢ, မ့တမ့ၢ်မ့ၢ်ဟဲထီၣ်ဟးလၢဖံဒဲးဖိမး, ဖံဒဲးဖိဒ် အိၣ်လၢန့ၣ်တက့ၢ်လၢန့ၣ်တက့ၢ်လီၤ, ဟဲထီၣ်ဒီးကွၢ်ခီၣ်ဒ့လီၤဖုးအီၤဖံလံၤ. အါ ဖံဘၣ်နီတမံၤဘၣ်. ဖဲန့ၣ်ဒီးကဆီမံၤဖိခွါန့ၣ် လဲၤထီၣ်တုၤလၢဒဲးဖိဝဲန့ၣ်နီၤ, ကၢ်ဒၣ်ကဲဖံ, ဒီးတၢ်သီၣ်ကထြူးတသီၣ်ကထြီရၤလဲၣ်လၢစီၤပၤခိၣ်ဝ့ၢ်န့ၣ် ဖံလံၤဧၢ, ဖံကတဲဘၣ်နၤနီၤ, ဖံလံၤ, ကစီၤပၤန့ၣ် ကဒုးဝဲဒၣ် စီၤပၤလၢန့ၣ်တဝ့ၢ်ဒီးဒုးဝဲတနၢဒီးမၢဝဲဒၣ်ထိၣ်ဖးဒိၣ်ဟဲဒုးက့ၤအီၤနီၤ, ထိၣ်ဖးဒိၣ်ခံဘ့ၣ်န့ၣ် ဟဲဒုးက့ၤအီၤဝဲန့ၣ်နီၤ, ဒုးအီၤဝဲဒၣ်အဖိမုၣ်တဂၤဝံၤတဂၤ တဂၤဝံၤတဂၤနီၤ, ခဲခဲဒုးအိၣ်တုၤလၢအသဒါတဂၤဒီးပှၤဒူဖိသဝီဖိသ့ၣ်တဖၣ်ဒီး အဲၣ်ဘၣ်အီၤကွံဘၣ်အီၤအဃိန့ၣ် အဝဲန့ၣ်ဒီးပှၤကိးပသူကိးပတီၤလီၤဖံလံၤနီၤ, မၤဘူးတဂ့ၤဖံလံၤဧၢ, ဒီးဖံ ယအိၣ်ဒီးနၤဖဲန့ၣ်တအဲၣ်ယၤ ဖံလံၤ နမ့ၢ်အိၣ်ဒီးဖံဖဲဒုးဖံအဲၣ်ဝဲယၤ နာ်က့ဒုးဖံဟုသးအိၣ်တ့ၢ်ဒီးခွဲးလီၤနီၤ, မ့ၢ်အီၣ်လၢဂီၤဟါဒီးတအီၣ်ဘၣ်ဘၣ်, မ့ၢ်အီၣ်လၢဟါဒီးဂီၤခီဒီးတအီၣ်ဘၣ်လၢၤဘၣ်ဖံလံၤ, နာ်က့ဒုးကွၢ်လၢနၤလီၤဖံလံၤဧၢ, နအိၣ်ဒီးဖံန့ၣ်သးမ့ၢ်ဆူၣ်ဒီးအိၣ်ဒီး အါဖံ, မ့ၢ်ဘၣ်ဃးလၢဟုဘံၣ်ဟုသးန့ၣ် တၢ်ဂ့ၢ်ကီတအိၣ်ဘၣ်. ဖဲန့ၣ်ဒီးဖိၣ်ဃဲဖိန့ၣ် အိၣ်ဝဲဒၣ်ဒီးဖံမုၣ်ကမဲနီၤ, အိၣ်ဒီးဖံမုၣ်ဖဲန့ၣ်ဒီး ကွၢ်လၢမုၢ်နၤခီဖံမုၣ်ကမဲမံဆၢကတီၢ်န့ၣ်နီၤ, ဖိၣ်ဃဲဖိန့ၣ် ထုးထီၣ်ဝဲနီၢ်ယံၤသံနီၢ်ယံၤမူဒီးယူၤထီၣ်ဝဲနီၤ, ကဲယူၤဒီးဟုဘံၣ်ဟုသးယူၤဝဲဖျဲၣ်ဖျဲၣ်ဖျဲၣ် တၢ်လၢအလိၣ်ဘၣ်သ့ၣ်တဖၣ်လီၤမုၢ်လီၤခွါ အိၣ်ပှဲၤပှဲၤဖံမုၣ်ကမဲဒီးနီၤ. ဖဲန့ၣ်ဆၢကတီၢ်ဖံမုၣ်ကမဲန့ၣ် ဂဲၤထီၣ်ဂီၤခီန့ၣ် ဆိကမိၣ်အီၣ်ဘၣ်မံၤလၢၤဘၣ် ဘျီညါဒ် လၢလဲၤကွၢ်လီၤလီခီပိၢ်ပာ်ဒီးဟုသးပူၤန့ၣ် ဟုမုၢ်ဟုသးလဲၤလဲၤနၤ, ပှၤဖံမုၣ်ကမဲဆိလဲၤသးဝဲ မ့ၢ်တၢ်လံၤဂၤဒ်တမ့ၢ်တၢ်လံၤကလီကလးဘၣ်နီၤ, တၢ်လံၤဂၤဒ်ကဟဲထီၣ်ဒိယၤမၢ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖိန့ၣ် အိၣ်ဝဲဒၣ်ဒီးဖံမုၣ်ဝဲဒၣ်တနံၤနံၤတသီသီတနွံနွံနီၤ, တၢ်ဆၢကတီၢ်ဒ်ဘၣ်လၢထိၣ်ဖးဒိၣ်န့ၣ် ပှၤကဘၣ်လဲၤဒုးအီၤလၢနီၢ်ပာ်မုၣ်ဖိလီၤနီၤ. ဖဲန့ၣ်ဆၢကတီၢ်န့ၣ် စီၤပၤန့ၣ် အးလီၤဝဲဒၣ်မိၢ်ယံမီၢ်ယၤနီၤ, ကဲ မိၢ်ယံမီၢ်ယၤနီၤ, ကဲ တချုးလၢသးဖိမုၣ်န့ၣ် သးကလဲၤအးလၢထိၣ်ဖးဒိၣ်စုပူၤန့ၣ်နီၤ. ဖဲန့ၣ်ဆၢန့ၣ် ဟးရၤလီၤလံဟးလၤရၤလီၤလဲၣ်နီၤ, ဟးကၠီၣ်ဝဲဒၣ်အဂီၤတဘ့ၣ်နီၤ, ဟးနဲၣ်ပၠးဝဲပှၤဒူဖိသဝီဖိသ့ၣ်နီၤ, မ့ၢ်လၢအကျါန့ၣ် မ့ၢ်ပှၤမၤစၢၤကအိၣ်တဂၤဂၤယါနီၤ, ပမ့ၢ်တဲလၢကၠီၤပၤမိၢ်ယံမါယၤသ့ၣ်တဖၣ်န့ၣ်နီၤ ဟးကၠီဝဲဒၣ်နီၤ, နီၢ်ပၤမ့ၣ်ဖိဝဲန့ၣ် ဟးန့ၢ်ဘၣ်ဝဲအဒူဖိသဝီဖိအထံဖိကီၢ်ဖိသ့ၣ်တဖၣ်ဒၢးတဖျၢၣ်ဖျၢၣ်တဂၤတဘ့ၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်လဲၤန့ၢ်ဘၣ်လၢအဝဲဒၣ်ဖံမုၣ်မဲဒၢးဒီးဖံမုၣ်မဲအလံၤခွါ ကၠီဖီၣ်ဃဲန့ၣ်ထံၣ်ဝဲဒီး တပာ်သူၣ်ပာ်သးနီတမံၤဘၣ်, တနံၤနံၤခံနံၤန့ၣ်မၤဝဲဒၣ်ယါန့ၣ်နီၤ, ဘၣ်ဒၣ်ဘၣ်တနံၤတခီန့ၣ် ဖိၣ်ဃဲဖိန့ၣ် ကးဒၣ်ဖံမုၣ်မဲကဲဖံ, တမ့ၢ်ဘၣ်ကၠီၤပၤပျဲၢ်ဖိသ့ၣ်တဖၣ်ဟးန့ၢ်ဘၣ်တၢ်ဂီၤတဘ့ၣ်န့ၣ် အကဲမနုၤလဲၣ်နီၤ, ဖဲန့ၣ်ဖံမုၣ်မဲန့ၣ်တဲဝဲဒၣ်ကဲတၢ်လံနီၤ, ကဲဖံလံ မ့ၢ်ဘၣ်ဃးလၢကၠီၤပၤမိၢ်ယံမါယၤဟးကၠီတၢ်ဂီၤတဘ့ၣ်န့ၣ်န့ၣ် အကဲဝဲဒၣ်နီၢ်ပၤမုၣ်ဖိဂီၤလီၤ. နီၢ်ပၤမုၣ်ဖိတဂၤန့ၣ်န့ၣ်ဖံလံ အတဂၤဃီလၢထိဖးဒိၣ်ကဘၣ်အီၣ်ဝဲတဂၤန့ၣ်မး, ဒီးဖံ ဒီးနီၢ်ပၤမုၣ်ဖိန့ၣ် မ့ၢ်အဂ့ၤသံဝဲသ့ရၤမ့ၢ်လဲၣ် ဒိၣ်တၢ်ဂ့ၤယၤ တၢ်လံ, နီၢ်ပၤမုၣ်ဖိန့ၣ် ဒိၣ်တၢ်ဂ့ၤဒိၣ်တၢ်ဝါတတဲလၢတဂ့ၤ, အဝဲန့ၣ်မံၤဟူသၣ်ဖျါဖးဒိၣ်လၢဒိၣ်တၢ်ဂ့ၤဒိၣ်တၢ်ဝါတခါန့ၣ်, အီ မ့ၢ်ဧါဖံ, တၢ်ဂီၤတခါဃ့ကွၢ်န့ၢ်ဧါ, ဒီးဖံလံဧၢ နဃ့ကွၢ်န့ၢ်လီၤ, နမ့ၢ်ဃ့ကွၢ်န့ၣ် နဘၣ်ဟ့ၣ်ယဲၢ်ဘးန့ၣ်, အီ ဖံယဲၢ်ဘး, မ့ၢ်ယဲၢ်ဘးဒီးယကဟ့ၣ်ဒီး ပမ့ၢ်တဲလၢကၠီၤပၤမိၢ်ယံမါယၤနီၤ မုၢ်ဆ့ၣ်ထီၣ်တနံၤနီၤ ဟဲဒီးလံ, ဒီးတၢ်ဂီၤဖိတဘ့ၣ်န့ၣ်နီၤ က့ဖိန့ၣ် ဟဲရၤလီၤရၤလီၤဟဲတုၤလၢ ဖံမုၣ်မဲဒီးခီၣ်ထံးအီၤန့ၣ်, ဖဲန့ၣ်ဖိၣ်ဃဲဖိန့ၣ် လဲၤဆ့ၣ်နီၤခိးအဃိဒီး က့ယဲၢ်ဘးနီၤ, ဖဲန့ၣ်ဒီးအဝဲတုၤဒီးဖိၣ်ဃဲဖိကိးဝဲခွါ, ဒီးကိးမုၢ်နံၤကိးမုၢ်နံၤထံနဟးဆှၢတၢ်ဆှၢလီၤတၢ်ဂီၤဘ့ၣ်, ကွၢ်စၢ်တၢ်ဂီၤဘ့ၣ်န့ၢ်ယၤ ခွါကွၢ်န့ၢ်မး, နမ့ၢ်ကွၢ်နဘၣ်ဟ့ၣ်ယဲၢ်ဘးအီၤ, အါ ယဲၢ်ဘးဒၣ်ဝဲခွါ, အံၤ ဟ့ၣ်လီၤနၤယဲၢ်ဘးကွၢ်ဒံး, ဖဲန့ၣ်ဒီးဖိၣ်ဃဲဖိန့ၣ် ကွၢ်လီၤဝဲတၢ်ဂီၤတဘ့ၣ်ဒီး ကစၢ်ဧၢ, အူ ကၠီၤပၤဖိမုၣ်ဒိၣ်တၢ်ဂ့ၤဒီး အလါလါလါ, ကဲခွါ, ဒီးတမ့ၢ်ဘၣ်ကၠီၤပၤဖိမုၣ်အီၤန့ၣ် နဟးစၢ်ထံစၢ်ကီၢ်နဟးရၤလီၤလဲလိာ်, အဂီၤအဝါမ့ၢ်အကဖျီသးဟါ, အါလါခွါ အဖျီသးဘၣ်, ဒ်သိးကၠီၤပၤဖိမုၣ်အီၤန့ၣ်နီၤ ကတၢၢ်တၢ်နံၤညါလီၤ, ခဲမုၢ်ဆ့ၣ်နံၤဒ် ပဘၣ်လဲၤအလီၤလၢထိဖးဒိၣ်စုပမီၤ အီခွါ တၢ်ဂ့ၢ်တၢ်ကျိၤကဲထီၣ်သးအံၤလဲၣ်န့ၣ် တဲဘၣ်အသးတသ့ယၤ, ဖဲန့ၣ်ဒီးကၠီၤပၤမိၢ်ယံမါယၤန့ၣ်နီၤ တဲဘၣ်အဝဲတၢ်ဂ့ၢ်တၢ်ကျိၤတီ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 ၤ ဖိၣ်ဃဲဖိန့ၣ် သ့ၣ်ညါလံကျဲခိၣ်မ့ၢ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 ်, ခွါကန့ၣ်နီၤ တၢ်ဘျုးတၢ်ဖှိၣ်နီၤ ပမ့ၢ်တဲလၢကၠီၤပၤဖိမုၣ်န့ၣ်နီၤ မုၢ်ဆ့ၣ်ထီၣ်ဘျီနီၤ မိၢ်ယံမါယၤယီၤထီၣ်ဝဲန့ၣ် လဲၤကၠီဝဲဒၣ်လၢအဝဲဒၣ် ထိဖးဒိၣ်အိၣ်တၢ်လီၢ်နီၤ, ဖဲန့ၣ်န့ၣ် အဝဲန့ၣ်ဟဲကျဲန့ၣ်ဘၣ်ဝဲဒၣ်ဖဲဖံမုၣ်ကမဲဒၢးခီၣ်ထံးနီၤ, အဝဲကျဲဆၢကတီၢ်ဒီး ခွါဖိၣ်ဃဲထံၣ်ဒီးပှၤလဲၤဝဲဒၣ်တဂၤတဂၤတဂၤနီၤ, ဖဲန့ၣ်န့ၣ် ဖိၣ်ဃဲဖိန့ၣ် တဲဒၣ်ဖံကဲဖံ ယဘၣ်လဲၤပိာ်ဝဲခံတဂၤယၤသု ဖံဒီးတၢ်လံၤဧၢ, လဲၤတဂ့ၤ, နမ့ၢ်လဲၤနကသံခီလီၤလီၤလီၤ, အဖံ ပှၤဆ့ၣ်နီၤတတုၤခံတုၤလၢာ်လဲၣ် အ့ၣ် ကၠီၤပၤဖိမုၣ်ဒိၣ်တၢ်ဂ့ၤ, ယကလဲၤမၤစၢၤအဖံ, တၢ်လံၤတၢ်လံၤလဲၤတဂ့ၤ ယတဲနၤ, ပှၤအဝဲဂ့ၤလိာ်အဖံလၢဂ့ၤလိာ်န့ၢ်အီၤဒီးအဖံတအဲၣ်ယဘၣ်နၤ, ဖဲန့ၣ်အဖံတဲကဲ, မ့ၢ်ယၤန့ၣ်န့ၣ် လဲၤထဲးဒီးယၤသ့ဖးဒိၣ်တခိၣ်န့ၣ်ဖဲ, ယဒၢးမ့ၢ်ယၤက့ၤဆီလီၤလံ အလၢ်သုတသံဒံး သုတလီၤဘဲဒံး, ဖဲန့ၣ်မးဖံကပျဲနၤ, ဖဲန့ၣ်ဖိၣ်ဃဲဖိန့ၣ် မၤတသ့မၤတဘၣ်ထုးဒီးသ့ဖးဒိၣ်ခိၣ်န့ၣ် ဟဲထဲးလီၤဝဲဆီလီၤဝဲလၢဖံမုၣ်ဒၢးခီၣ်ထံးန့ၣ်, ဖဲန့ၣ်ဒီးသ့တခိၣ်န့ၣ် အလၢ်တလီၤညွံးတလီၤဘဲနီတမံၤဧါ, ဖံလံၤ, တဘျီညါဒ်နမ့ၢ်အဲၣ်ဒိးလဲၤလဲၤ, တၢ်သ့တၢ်ဘၣ်လၢနပျးဝဲဖံန့ၣ် ဖံနာ်နၤဘိလီၤမၢ်, ဖဲန့ၣ်ဒီးဖံမုၣ်မဲန့ၣ် က့ၤလၢဒၢးဝဲဒီးဟ့ၣ်လီၤဝဲဒၣ်ကနၣ်ကျံကျီတဖျၢၣ်ဒီး အဝဲဒၣ်ဒီတဘ့ၣ်အံၤနီၤ, ဖဲန့ၣ်ဖိၣ်ဃဲန့ၣ်လဲၤပ လဲၤပိာ်အခံန့ၣ် လဲၤကွၢ်ကၠူၣ်ကွၢ်လဲၤ ကွၢ်ကၠူၣ်ကွၢ်ကၠီလဲၤပိာ်အခံန့ၣ် ပမ့ၢ်တဲလၢကစီၤပၤအဖိမုၣ်ဒီးမိၢ်ယံမါယၤနီၤ လဲၤလဲၤလဲၤတုၤလၢတၢ်ဒ့ဝဲန့ၣ် အိၣ်ဘှံးအိၣ်သါဖဲန့ၣ်နီၤ, မ့မ့ၢ်လၢဖိၣ်ဃဲန့ၣ်ဟဲလီၢ်ခံန့ၣ်နီၤ, ဖဲလၢကစီၤပၤဖိမုၣ်အိၣ်ဘှံးအိၣ်သါဒီး ဖိၣ်ဃဲန့ၣ် ထုးထီၣ်ကနၣ်ကျံကျီဒီး အုၣ်ထီၣ်ထါဖိတဖျၢၣ်နီၤ, ဒူလ့ ဒူ ဒူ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 လ့လ့ ဒ့တနၤ ဒ့တနၤလၢတၢ်အဒ့လၢတၢ်အဒ့, နီၢ်မၠးသ့ အိၣ်နီၢ်မၠးသ့နဒိၣ်တၢ်ဂ့ၤ, သံခီလီလၢထိဖးဒိၣ်ကအီၣ်နၤန့ၣ်, ဒူ ဒူလ့လ့အီလ့ ကိၣ်တဂ့ၤ ကိၣ်တဂ့ၤ အိၣ်ဒ့မၠးသ့, ထံထီၣ်ယဲနတၢ်ဂီၤအံၤကၠီအိၣ်တသ့, မ့ၢ်တဲလၢနီၤ နီၢ်ပၤမုၣ်ဖိန့ၣ်နီၤ နၢ်ဟူဝဲဒၣ်ဖိၣ်ဃဲဖိအုၣ်ထါဒီးနီၤ ဟ့ ကဲမိၢ်ယံမါယၤဧၢ ယက့ၤလီၢ်ခံလီၤ ယလဲၤတမုၢ်လၢၤဘၣ်နီၤ, မိၢ်ယံမါယၤနဘၣ်လဲၤ နတလဲၤဘၣ်ဒုး ခဲကဲဒုး ထိဖးဒိၣ်ကလဲၤမၤအၢမၤနးနမိၢ်နပၢ်, အါ ယတလဲၤလၢၤဘၣ် ယကက့ၤလီၢ်ခံလီၤ, ယနၢ်ဟူတၢ်သးဝံၣ်တယုၢ်န့ၣ် မတၤအုၣ်ထီၣ်ထါတဖျၢၣ်လဲၣ်လီၤ သယုၢ်သညိယကက့ၤလၢလီၢ်ခံလီၤ, ပှၤနီၤ ခံဂၤပှၤဒုး ကညါကညါတလဲၤလိၤနၤ, ပှၤ ပမ့ၢ်တဲလၢတၢ်ကတိၤန့ၣ် ကညါကညါတၢ်လဲၤနၤ မ့ၢ်ကန့ၣ်နမ့ၢ်လဲၤလဲၤ, ဖဲန့ၣ်ဒီးအဝဲသ့ၣ်န့ၣ်စးထီၣ်လဲၤလီၤနီၤ, လဲၤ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 နီၤ ထီၣ်ဝဲဒၣ်ကစၢၢ်နီၤ, ထီၣ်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 ဝဲဒၣ်ကစၢၢ်န့ၣ်နီၤ ထီၣ်တုၤလၢ တၢ်ဒီခိၣ်န့ၣ်နီၤ အိၣ်ဘှံးအိၣ်သါလံနီၤ. ပမ့ၢ်တဲလၢဖိၣ်ဃဲန့ၣ်နီၤ လဲၤထီၣ်ပိာ်အခံနီၤ လဲၤဒီးဝဲလီၢ်ခံန့ၣ်ကဒုကဒုနီၤ, အဝဲလဲၤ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  ဝဲလဲၤတုၤလၢတၢ်ပီၢ်ခိၣ်ဝဲအိၣ်ဘှံးအီၤန့ၣ်နီၤ အဝဲလဲၤထီၣ်တၢ်ဖီခိၣ်ပာ်နီၤ, ထီၣ်တၢ်ဖီခိၣ်ပာ်န့ၣ် လဲၤအိၣ်ခူသူၣ်လၢလ့ကပၤန့ၣ်နီၤ ဖိၣ်ဃဲန့ၣ် ထုးထီၣ်တနၣ်ရံၣ်ကျိၤဒီး အုၣ်ထီၣ်ဒီးထါလံနီၤ, လ့လ့ ဒ့ၣ်တနၤ ဒ့ၣ်တနၤ လၢတၢ်အၢၣ်ဒီး လၢတၢ်အၢၣ်ဒီး, နီၢ်မြသ့ နဒိၣ်တၢ်ဂ့ၤ နဒိၣ်တၢ်ဂ့ၤ, ဒိၣ်တၢ်ဂ့ၤ ဂ့ၤသံဝါသံ ဂ့ၤသံဝါသံ. ပမ့ၢ်တဲလၢကစီၤပၤဖိမုၣ်နီၤ နၢ်ဟူဝဲဒၣ်ဖိၣ်ဃဲဖိအုၣ်ထါဝဲန့ၣ်န့ၣ် တဲဝဲဒၣ် အါလါလါ, ပှၤဂၤဒ်အဲၣ်ဒိးထံၣ်လၢကစၢ်တဘျီနီၤ, မ့ၢ်ထံၣ်ဘၣ်ကစၢ်တဘျီဒ်ဆိကမိၣ်ဒ်သံကမုာ်နၤ ပှၤမိၢ်ကၠံမိၢ်ကၠံဧၢ, ယလဲၤတမုာ်လၢၤဘၣ်နၤ, ယက့ၤကွၢ်စၢ်မနုၤဂၤအုၣ်ထါတဂၤလဲၣ်, ယအဲၣ်ဒိးထံၣ်စၢ်မဲာ်သၣ်တဘျီနၤ. ပှၤမ့ၢ်လၢမိၢ်ကၠံမးယၤခံဂၤပှၤသ့ၣ်တဖၣ်န့ၣ် တဲကစၢ်မုၣ်ဧၢ, နဘၣ်လဲၤနဘၣ်လဲၤလီၤ. ခဲကနံၣ် ထိၣ်ဘၣ်ဒိကလဲၤမၤကီမၤခဲနဒူဖိသဝီဖိနခူနဝ့ၢ်. ပှၤအဝဲမၤတဘၣ်ဒီးအဝဲလဲၤနီၤ. ပမ့ၢ်တဲလၢနီၢ်ပၤမုၣ်ဖိန့ၣ်လဲၤနီၤ, လဲၤလဲၤလဲၤတုၤလၢ ပှၤတ့ထီၣ်န့ၢ်အဒဲတဖျၢၣ်န့ၣ်ဝဲန့ၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤဒူဖိသဝီဖိန့ၣ်နီၤ လဲၤပုၢ်န့ၢ်အီၤလၢ အဝဲသ့ၣ်တၢ်ဖျၢၣ်န့ၣ်အပူၤဒီး ကးဘၢဝဲဒီး အဝဲဒၣ် ပ့ၢ်ပိာ်နွံကထြၢနီၤ. ဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢပှၤဒူသဝီန့ၣ် က့ၤဝဲလံနီၤ. က့ၤဆၢကတီၢ်န့ၣ်နီၤ ဖိၣ်ဃဲဒီးအိၣ်ခူသူၣ်လၢတၢ်ကပိာ်တၢ်ပၤနီၤ. ပှၤက့ၤ ပှၤက့ၤပှီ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 ၤ ပှၤထံၣ်ဝဲဒီးညီနီတဂၤလၢၤဘၣ်နီၤ. ဖဲန့ၣ်ဆၢန့ၣ် ဖိၣ်ဃဲန့ၣ်ဟဲလံနီၤ. ဟဲတုၤလၢဒဲဘၣ်ဒ်န့ၣ် ဖိၣ်ဃဲန့ၣ်လဲၤထီၣ်ဝဲဒၣ်လၢဒဲပူၤနီၤ. လဲၤထီၣ်တုၤလၢဒဲပူၤန့ၣ် အိးထီၣ်ဒၣ်ပ့ၢ်ဒီးပ့ၢ်ပိာ်တကထြၢ တကထြၢတကထြၢတုၤလၢနွံကထြၢကထြၢန့ၣ် အဝဲလဲၤတုၤလၢပှၤကးဘၢဝဲဒၣ် နီၢ်ပၤမုၣ်လၢသံးတၢ်ဖျၢၣ်န့ၣ်နီၤ. ဖဲန့ၣ်န့ၣ် ဖိၣ်ဃဲန့ၣ်လဲၤရူးဒီးဟုပူၤအူကံလၢတၢ်အူတၢ်ပီန့ၣ် ကမၤစဲးနမုာ်ဒၣ်ဒဲလၢဖးဖးဖးသၢထံၣ်ဒီး သီခွဲဖျၢၣ်န့ၣ် အိးထီၣ်သးနီၤ. ဖဲလၢသီခွဲအိးထီၣ်သးဆၢကတီၢ်န့ၣ် နီၢ်ပၤမုၣ်ထံၣ်အီၤ ခွါဖိဒီးပှၤက့ၤပှီၤပှီၤလၢနတက့ၤယၤ က့ၤနမုာ်ဘၣ်နၤ, ခွါမုၣ် အိၣ်ဒီးနၤဖဲလီၤ, ယကသံဒီးနၤဖဲလီၤ. အါလါလါ ခွါဖိဧၢ, နဘၣ်က့ၤနၤ. ဖဲန့ၣ်ဆၢကတီၢ်န့ၣ် နီၢ်ပၤမုၣ်ဖိန့ၣ်နီၤ ထံၣ်ဝဲဒၣ်လၢဖိၣ်ဃဲန့ၣ် ကၠီၣ်ဝဲဒၣ်ဒီးတနၢ်က့ကျိၤဒ် ဆိကမိၣ်လၢသးဖိန့ၣ် ဆိကမိၣ်လၢပှၤအုၣ်ထါလၢကဘၣ်မ့ၢ်ပှၤဂၤအံၤလီၤနၤ. ဖဲန့ၣ်န့ၣ် နီၢ်ပၤမုၣ်ဖိန့ၣ် သးကလၢာ်ထီၣ်ကဲးနၤ. ဖဲန့ၣ်နီၢ်ပၤမုၣ်ဖိတဲကဲ ခွါဖိဃဲက့ၤက့ၤ မုၢ်ထူၣ်ထီၣ်လံ ခဲမါန့ၣ် ထိၣ်ဘၣ်ဒိမဲက့ၤန့ၣ် ကအီၣ်ဘၣ်ဒီးနၤ, တက့ၤဘၣ်နၤ. နမ့မ့ၢ်ယကက့ၤတူၤတူၤဒ် ခွါမုၣ်, ဖီဒၣ်ယၤလၢမ့ၤတပၢၤမး. ဖဲန့ၣ်နီၢ်ပၤမုၣ်ဖိန့ၣ်တဲအီၤက့ၤ, ခဲခဲအံၤန့ၣ် သးသးတဖှံဘၣ်, သးဖီမ့ၤဖီထံတမုာ်ဘၣ်, က့ၤခွါဖိဧၢ. ဖဲန့ၣ်ခွါဖိဃဲတက့ၤဘၣ်နၤ, ဂ့ၤလူၤဂ့ၤလူၤဒီးနီၢ်ပၤမုၣ်ဖိန့ၣ်ဂၢၤ ဖီအီၣ်နၤမ့ၤန့ၣ်, ဖီဖီမ့ၤမံခဲခွါအံၤ နအဲၣ်ဒိးအီၣ်မ့ၤထံဒီးအီၣ်. ဖဲန့ၣ် နတအီၣ်ဒီးသးသးအီၣ်တဝံၣ်ဘၣ်နၤ, ပှၤမၤတသ့မၤတဘၣ်နီၢ်ပၤမုၣ်ဖိန့ၣ် အီၣ်ယၤန့ၣ်, အီၣ်ယၤပူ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 ၤ ဖိၣ်ဃဲဒီးအီၣ်ပူၤပူၤပူၤဝံၤနၤ, ကဲခွါဖိ သးအီၣ်ယၤနမ့ၤထံဝံၤလၢာ်လံက့ၤနီၤ. မ့ၢ်ယဲန့ၣ် ယါယၤမီၢ်ထူဒီးတဘျုးမး. ပှၤနီၢ်ပၤမုၣ်ဖိန့ၣ် တဲလဲၤလိၤနၤ ဖိၣ်ဃဲတကနၣ်ဝဲဒၣ်, သးယါနၤမ့ၢ်ယဲ, နီၢ်ပၤမုၣ်ဖိယါနၤဝံၤလံနၤ, ယါယါဒီးမီၢ်ထူမီၢ်ခွါဖိၣ်ဃဲအီၣ်ဝံၤန့ၣ်ကဲ, ခွါမုၣ် သးက့ၤလီၤ နမၢသးက့ၤန့ၣ်. ဖဲန့ၣ်ဆၢကတီၢ်န့ၣ် နီၢ်ပၤမုၣ်ဖိန့ၣ်က့ၤ ဝဲနုာ်သ့ၣ်တၢ်ပူၤဒီး ဖိၣ်ဃဲန့ၣ်လဲၤ ကးဘၢက့ၤဝဲန့ၣ်နီၤ, ရူးဒီးဘီဘီတဲာ်တဲာ်ဝံၤနီၤ. ပမ့ၢ်တဲလၢခွါဖိၣ်ဃဲန့ၣ်နီၤ တက့ၤဘၣ်နီၤ, အိၣ်ခိးဝဲဒၣ်ထိၣ်ဘၣ်ဒိလၢအတၢ်အီၣ်အလီၢ်ဖဲန့ၣ်နီၤ, ဆ့ၣ်နီၤအိၣ်ခိးဒၣ်ဖဲန့ၣ်မတံနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် အိၣ်ခိးအိၣ်ခိးဒၣ်တုၤလၢမုၢ်ဟါလီၤန့ၣ်နီၤ, ထိၣ်ဘၣ်ဒိန့ၣ်ဟဲက့ၤလံနီၤ. ဟဲက့ၤန့ၣ် ဟဲက့ၤဆိလၢအမိၢ်တဘ့ၣ်နီၤ. အမိၢ်တဘ့ၣ်န့ၣ် ဟဲက့ၤယူၤညါဖူဖူဖူန့ၣ် တၢ်ခံလီၤဆွံနီၤ. ပှၤဟဲက့ၤတုၤအီၤန့ၣ် ကစီၤပၤ ကစီၤပၤ, ယမၢလၢနဟဲပာ်န့ၢ်ယၤလၢနဖိမုၣ်, နတဟဲပာ်ယၤဘၣ် နဟဲပာ်ယၤလၢတၢ်ဃးသံ အီၣ်တဝံၣ်အီတဘဲဘၣ်တၢ်ဒုးအံၤ. ဖဲန့ၣ်ဆၢကတီၢ်ဒီးဖိၣ်ဃဲတဲအီၤ ဒီးနအီၣ်တဝံၣ်အီတဘဲဘၣ်ဒီး ထိၣ်ဘၣ်ဒိ, ခဲကနံၣ်ကသံ, လၢကသံဒီးဖိၣ်ဃဲန့ၣ် ရူးထီၣ်မနုၤလဲၣ် ကွံထီၣ်ဒီးစိမီၤ ကွံထီၣ်လၢမူခိၣ်န့ၣ် ဇံ, လၢကွံထီၣ်န့ၣ် ဒီဘ့ၣ်လဲၤဝးဝးဝးလဲၤ ဇုးစၢ်ဇုးစၢ်က့ၤလီၤတဲာ်ဘၣ်ထိၣ်ဘၣ်ဒိကိးဘိန့ၣ် ဘၣ် လၢဘၣ်ထိၣ်ဘၣ်ဒိဘ့ၣ်န့ၣ်ကိးဘိန့ၣ် လီၤတဲာ်ထံ, ထိၣ်ဘၣ်န့ၣ်လီၤတဲာ်ဘူးသံနီၤ. အိၣ်တတီၤဒိၣ်န့ၣ်နီၤ ဖိၣ်ဃဲန့ၣ်အိၣ်ခိးလီၤလံ. အိၣ်ခိးအိၣ်ခိးန့ၣ် တဘ့ၣ်အါဖိန့ၣ် ဟဲက့ၤလၢဖါန့ၣ်နီၤ, ဖါဟဲက့ၤတပှၢ်န့ၣ် မုၢ်ခံလီၤဆွံနီၤ, ဝဲမူခိၣ်စူၤကလံၤအလီၢ်သီလီၢ်သဲနၤ တၢ်သီညါကြူးကြူးကြးကြးကယၤနၤ. ဖဲန့ၣ်ထိၣ်ဘၣ်ဒိဟဲက့ၤတုၤန့ၣ် မုၢ်ပှၢ်မုၢ်ပှၢ်, ယမၢနဟဲက့ၤတုၤဆိ ယမၢနဖီအီၣ်မ့ၤဖီအီထံဒီး မၤနဟဲက့ၤယလဲၣ်, နအီၣ်ဒီးနမၤလီၤကျဲမၤလီၤလူဒၣ်ဒီဒူၣ်ဒီထၢဒံး မၤမၤနမုၢ်ပှၢ်တပဲာ်. ဖဲန့ၣ်ဒီးဖိၣ်ဃဲတဲအီၤ နမုၢ်ပှၢ်နမုၢ်ပှၢ် နမုၢ်ပှၢ်သံနတသ့ၣ်ညါလီၤနသးအီၤ, ဟါ, အီ ယုၢ်ခ့သူယုၢ်ခ့ပှၤတၢ်ဃးသံဒ်န့ၣ်, ကစီၤပၤဒ်ကမၤတၢ်ဝဲ, ယမၢလၢဟဲပာ်န့ၢ်ယၤလၢ အဖိမုၣ်န့ၣ် ဟဲပာ်ယၤလၢတၢ်ဃးသံဒ်ဒ်, ယမၤသံအီၤမ့ၢ်ဝံၤဒီး ယကက့ၤအီၣ်တူၢ်အီၣ်ကလီၤဒီး အခိၣ်ဝ့ၢ်ဒီဝ့ၢ်န့ၣ် ဖဲန့ၣ်အနီၢ်ပာ်မုၣ်ဖိန့ၣ် အိၣ်လၢသ့ၣ်တၢ်ပူၤနၢ်ဟူဝဲ တၢ်ပျုၢ်ခွါဖိၣ်ဃဲဧၢ, နမၤယဲန့ၣ် ပမ့ၢ်သ့မ့ၢ်ဘၣ်န့ၣ် ပှၤကအီၣ်ယၤတဂၤလီၤ. နမၤယဲန့ၣ် ပှၤက့ၤအီၣ်ဒီးယမိၢ်ယပၢ်ဒီတဝ့ၢ်ယါလဲၣ်. လၢအသးပူၤန့ၣ် လၢသ့ၣ်တၢ်ပူၤန့ၣ် ဆိဝဲဒၣ်လဲၤလိနၤ ဆိခွါဖိၣ်ဃဲလဲၤလိနၤ. ဖဲန့ၣ်ဆၢကတီၢ်န့ၣ် ခွါဖိၣ်ဃဲတဲ အါ ထိၣ်ဘၣ်ဒိ, နမ့ၢ်စံးလီၤသးလၢနဒူနဃိးနစိကမီၤအိၣ်န့ၣ် နပျးထီၣ်ထံ. ဖဲန့ၣ်ထိၣ်ဘၣ်ဒိန့ၣ် ပျးထီၣ်ထံန့ၣ် ကလံၤသီၣ်ဂီၤဟဲမူခိၣ်စူၤလီၤဖျးထံဒိၣ်မနုၤဒိၣ်နၤ. ဖဲန့ၣ်န့ၣ် ပျးလီၤဝံၤဟံးကၠိဝဲန့ၣ် ကဲ လၢနၤလီၤ ယပျးဝံၤလံအိၣ်က့ၤလၢနမူဒါလီၤ. ဖဲန့ၣ်န့ၣ် ဖိၣ်ဃဲတဲအၢဒီး အိၣ်ဒီးသးမူဒါသးကလဲၤသးကမၤဒံး. ဖဲန့ၣ်န့ၣ် ဖိၣ်ဃဲန့ၣ်ပျးထီၣ်လံနၤ ဖိၣ်ဃဲကွံာ်ဒီးဒီဘ့ၣ်ဒီးလၢမူခိၣ်န့ၣ်နီၤ. ဖိၣ်ဃဲမၤယဲလဲၣ်မၤယဲလဲၣ်ဒီးစိကမီၤန့ၣ်နီၤ ဒီဘ့ၣ်က့ၤလီၤညါ ဝူၤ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  ထိၣ်ဘၣ်ဒိဝဲတထံၣ်ဝဲဒီး လၢထိၣ်ဘၣ်ဒိဝဲ တပာ်သူၣ်ပာ်သးထိၣ်ဘၣ်ဒိတထံၣ်ဘၣ်န့ၣ် ဒီဘ့ၣ်က့ၤလီၤတဲာ်တီတီတီ ထိၣ်ဘၣ်ဒိကိးဘိလိၤ အါဒံး ဘၣ်တီထိၣ်ဘၣ်ဒိခိၣ်သၣ်ဃံန့ၣ်နီၤ လီၤတဲာ်ညါကျုသံနီၤ. လၢထိၣ်ဘၣ်ဒိသံဘၣ်န့ၣ် ဖိၣ်ဃဲန့ၣ် တမၤယံာ်မၤယီနီၢ်သးဘၣ်နီၤ လဲၤဃီၤလၢနီၢ်ပာ်မုၣ်ဖိန့ၣ် အဝဲမၤထီၣ်တၢ်အူတၢ်ပီတဲလၢဖးဖးဖး သံတၢ်ဘျၢအီၣ်သးခွး. ဖဲန့ၣ် နီၢ်ပာ်မုၣ်ဖိတဲအီၤ ခွါဖိၣ်ဃဲ, ယတဲနၤက့ၤ နတက့ၤဒံးယါလဲၣ်. က့ၤဝဲလဲၣ်ခွါမုၣ် ထိၣ်ဘၣ်ဒိသံလဲၣ်. အါ နကးကီယါန့ၣ်တဂ့ၤနၤ ထိၣ်ဘၣ်ဒိ ထိၣ်ဘၣ်ဒိကသံညီညီဒ်တမ့ၢ်ဘၣ်. နမ့ၢ်တနာ်ဘၣ်လဲၤကွၢ် လဲၤကွၢ်. ဖဲန့ၣ်နီၢ်ပာ်မုၣ်န့ၣ် ဂၢၢ်ထီၣ်န့ၣ် ဂၢၢ်ထီၣ်လဲၤကွၢ်န့ၣ် ထံၣ်ဝဲဒီး ထိၣ်ဘၣ်ဒိသံနီၢ်ကီၢ်န့ၣ် ခွါ သးဆိကမိၣ်နၤလၢပှၤကလီၢ်ပှၤကလးဒီးနၤဒ် တမ့ၢ်ပှၤကလီၢ်ပှၤကလးမး, နဂ့ၤသံဝါသံဒီတဂၤညါမး. ဒီးခွါ နမၤသံထိၣ်ဘၣ်ဒိသ့ယါဒ် နမၤမူသးသးနီၢ်ကျါန့ၣ်သ့ယါ. ဒီးခွါဖိၣ်ဃဲတဲ ဒီးနနီၣ်ဝဲလဲၣ်ခွါမုၣ်, သးနီၣ်လၢထိၣ်ဘၣ်ဒိဟံၣ်ဖဲပူၤန့ၣ်. ဖဲန့ၣ်ခွါဖိၣ်ဃဲန့ၣ် လဲၤကိးလီၤဝဲထိၣ်ဘၣ်ဒိဟံၣ်ဖဲခံဘ့ၣ်ဒဲးအီၤန့ၣ် မၤမူထီၣ်ဝဲဒၣ်စီၤပၤဖိမုၣ်ဃုန့ၣ်ဝဲန့ၣ်နီၤ. စီၤပၤဖိမုၣ်တဲအီၤ ကဲခွါဖိၣ်ဃဲ နမၤမူထီၣ်သးဝံၤဒ် ထိၣ်ဘၣ်ဒိခံဘ့ၣ်လဲၤကၠူၣ်ဝဲလၢကွၢ်လၢ်ပူၤမး. ဖဲန့ၣ်ဖိၣ်ဃဲန့ၣ် လဲၤကၠူၣ်ဝဲဒၣ်ကွၢ်လၢ်ပူၤန့ၣ် ကၠူၣ်ဝဲဝံၤဒီးဟဲက့ၤလၢ စီၤပၤဖိမုၣ်ဝဲန့ၣ်နီၤ. ဖဲန့ၣ်န့ၣ် စီၤပၤဖိမုၣ်သရၣ်တဲ ကဲနီၢ်နီၢ် ဖီၣ်ဃာ်ပှၤဂၤမၤမၤမး, ဖီၣ်ဃာ်တမၤကကစံၣ်ဖျိး. ဖဲန့ၣ်အဝဲသ့ၣ်န့ၣ် ဒီပုၢ်ဝဲၢ်နွံဂၤန့ၣ် ဖီၣ်ဃာ်ဖိၣ်ဃဲမၤတံၢ်ကျံနၤ. ပမ့ၢ်တဲလၢစီၤပၤနီၤ စီၤပၤဒီးမိၢ်ကၠံမါကၠါသ့ၣ်တဖၣ်နီၤ ဖဲန့ၣ်ဆၢကတီၢ်န့ၣ် ဆၢကတီၢ်ဘၣ်လံနီၤ လၢနွံသီပှဲၤဝဲန့ၣ် ထိၣ်ဘၣ်ဒိအီၣ်ညီမ့ၢ်ဝံၤန့ၣ်နီၤ အဝဲန့ၣ်ဘၣ်စံးပျီဝဲတၢ်လီၢ်တၢ်ကျဲမး. ဘၣ်နံၤတခီန့ၣ် ကတီၤထီၣ်လံကတီၤထီၣ်လဲၣ်ဝဲန့ၣ်ဒီး အဝဲကသ့ၣ်ဖိမတၤဖိဝံၤဟဲနီၤ. ပမ့ၢ်တဲလၢစီၤပၤမိၢ်ကၠံမါကၠါခံဂၤပှၤန့ၣ်ဟဲနီၤ ဟဲဘူးတုၤလၢ အဝဲဒၣ်စီၤနီၢ်ပၤမုၣ်အဒဲဖျၢၣ်န့ၣ်န့ၣ် ဖိၣ်ဃဲထံၣ်ကၠိနၤ တၢ်ခါဒ်တလိၤညီဘၣ်နၤ ခဲကဒုး အခံဂၤပှၤသ့ၣ်တဖၣ်ကမၤသံသးနၤ. ဖဲန့ၣ်ဖိၣ်ဃဲန့ၣ်ဂဲၤပျုၢ်ထီၣ်ထံန့ၣ် အဝဲစီၤနီၢ်ပၤမုၣ်သ့ၣ်တဖၣ်ကံတပျၢ်နီၤ, ကံတပျၢ် ဖိၣ်ဃဲန့ၣ်ကံန့ၣ်, ဖိၣ်ဃဲကံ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 ကဒၢဆွံနီၤ, ပှၤက့ၤကံလၢဖံအိၣ်တဲကဲဖံဧၢ ဖဲပအိၣ်ခဲပအိၣ်ဖဲတသ့လၢၤဘၣ်, ခဲန့ၣ်စီၤပၤကမၤသံဝဲ, ပလဲၤမၤအီၣ်ခုးလၢထံခံထံကွၢ်ဒီး လဲၤအီၣ်ဖံ, ဖဲန့ၣ်အဖံန့ၣ်တဂ့ၤလိာ်အံၤဘၣ်, အဖံဒီးပအီၣ်ခံန့ၣ် လဲၤဝဲနီၤ, ပမ့ၢ်တဲလၢဖိၣ်ဃဲလဲၤမၤအီၣ်ခုးလၢထံခံကွၢ်ကၠိန့ၣ် လၢစီၤပၤထံၣ်ဘၣ်နီၤ, လဲၤတၢ်လီၢ်တၢ်ကျဲန့ၣ်ဘၣ်ဖးယံၤဖးစၢၤနီၤ, စီၤပၤတသ့ၣ်ညါဘၣ်နီၤ, ဖဲန့ၣ်န့ၣ်နီၤ စီၤပၤမိၢ်ကၠံမါကၠါန့ၣ် ဟဲဟဲတုၤလၢနီၢ်ပၤမုၣ်အီၤထံၣ်ဝဲ ဒီးနီၢ်ပၤမုၣ်ဆိနၤသံသံလၢာ်လံတမ့ၢ်ဧါ, အါ, သံတသံလၢာ်ဘၣ်နီၤ, မ့ၢ်တဲလၢသးနီၢ်လၢသံလၢာ် နာ်က့သးဒ်သးတသံဘၣ်, ခီဖျိလၢဖိၣ်ဃဲန့ၣ်ဟဲမၤစၢၤသးနီၤ, ဒီးမိၢ်ကၠံမါကၠါအခံဂၤပှၤကၠါ, ဒီးဖိၣ်ဃဲန့ၣ်လဲၤဝဲဖဲလဲၣ်ခဲအံၤ, ဖိၣ်ဃဲဒ်ခဲအံၤဒ်စံးလံ ထံသုဟဲဝဲဒ်စံးလံ, အဘၣ်ယိၣ်လၢနကမၤသံအမး, အါ, ပတမၤသံဝဲလဲၣ်, မၤစၢၤနၤယါဘၣ်သူၣ်ခုသးခုထီၣ်ဒီး, ဒီးဖိၣ်ဃဲန့ၣ်လဲၤစံးဖျိး စံးဃီၤဝဲန့ၣ် မၤဝဲစီၤပၤခံဂၤပှၤလူၤထိၣ်ဝဲခံန့ၣ် လူၤဝဲချုးဘၣ်, ဖဲန့ၣ်န့ၣ်နီၤ ဟဲက့ၤဝဲတဲ, ဒီး အဝဲဒၣ်ထိၣ်ဖးဒိၣ်ခံဘ့ၣ်န့ၣ်အိၣ်ဖဲလဲၣ်, ထိၣ်ဖးဒိၣ်ခံဘ့ၣ်န့ၣ် ဖိၣ်ဃဲလဲၤကၠူၣ်လၢကွၢ်လၢ်ပူၤန့ၣ် မ့ၢ်နၤလဲၤကွၢ်မး, ဖဲန့ၣ်အခံဂၤပှၤလဲၤကွၢ်ဒီး အိၣ်တပှၢ်တၢၢ်ဒီးနီၤ, ဖဲန့ၣ်န့ၣ် နီၢ်ပၤမုၣ်ဖိဒီးအခံဂၤပှၤန့ၣ် ဟဲက့ၤဝဲနီၤ, ဟဲက့ၤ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 တုၤလၢအခူအဝဲၢ်ဒီးအမိၢ်အပၢ်ထံၣ်ဒီးအမိၢ်အပၢ်ဖးအုၣ်ဆၢဖဲဒီး ဒီး ခ့ပှၤသ့ၣ်ဒီး သးဆိကမိၣ်သးဖိမုၣ်ကလးသံလၢာ်လံမ့ၢ်ဧါ, ဖိၣ်ဃဲဒီးတမ့ၢ်ပှၤကလီကလးမၢ်နီၤ မ့ၢ်ယဲနီၤ, တုၤလၢသးဖိမုၣ်သံမၤမၤမူထီၣ်န့ၣ်ဒ် ပှၤဒ်စိကမီၤဖိအိၣ်ဖးဒိၣ်ညါ, ဖဲန့ၣ်အဖိမုၣ်တဲဒီး ပၢ်ဧၢ နဘၣ်ဃုနုာ်သုသးတုၤလၢအဘၣ်လီၤ, အမၤမူထီၣ်နဖိမုၣ်ဃုအမၤသ့ဒံး, သးမၤသးဘၣ်သံန့ၣ် အလဲၤမၤပူၤဖျဲးသးသးတမူဒံး, ပၢ်ဧၢ နဘၣ်ဃုနုာ်သးသးဝၤဖိၣ်ဃဲလီၤ, နမ့ၢ်တဃုနုာ်ဘၣ်ဒီး သးအိၣ်မူတမုာ်လၢၤဘၣ်နၤ, ပှၤပၢ်ဒီးမၤတဘၣ်ဘၣ်နၤ, အခ့အပှၤတဲကဲ စီၤပၤဧၢ, ဒ်သိးနဖိမုၣ်တဲအသိးဒီး နဘၣ်ဃုနုာ်အီၤဒီး နတဃုဘၣ်ဒီး ကနဖိမုၣ်အီၣ်မ့ၤအီထံတဝံၣ်ဘၣ် ကသံခီလီၤလီၤဘျုးတအိၣ်ဘၣ်, နမ့ၢ်ဃုနုာ်အီၤဒီး ဆိကမိၣ်ဒီးကဂ့ၤမး, ဒီးနမါဖိၣ်ဃဲဆိကမိၣ်ဒီး တမ့ၢ်ပှၤကလီကလီယံၤမၢ်, မၤမူထီၣ်နဖိမုၣ်ကလးသံဒီး မၤသံထိၣ်ဖးဒိၣ်မးန့ၢ်ဒံးဒီး, ဒီး ဖဲန့ၣ်ဒီးဘၣ်မၤယါလဲၣ် ခ့ပှၤသ့ၣ်ဟ့ၣ်ကူၣ်ထဲ, ဖဲန့ၣ်အခ့အပှၤအဖိမုၣ်သ့ၣ်ဟ့ၣ်ကူၣ်အီၤကဲပၢ်ဧၢ, နမ့ၢ်ကမၤယါန့ၣ်နီၤ မၤဘူၣ်မၤဘါတၢ်နွံနံၤနွံနၤန့ၣ်န့ၣ်, ကိးညီလၢမုၢ်ထီၣ်မုၢ်နုာ်ကလံၤထံးကလံၤစိးန့ၣ်နီၤ, ထ ထံခံထံထၣ်ကွၢ်လၢပှၤကညီအိၣ်န့ၣ် ဘၣ်သ့ၣ်သ့ၣ်ဒ် ကပာ်လၢပှၤကျါနၤ, အီပၢ်ဧၢ, သးဖှီထဲကူန့ၣ်တက့ၢ်, ဖျီဖိမုၣ်, ယမၢယပၢ်, ဖဲန့ၣ်ဒီးအပၢ်န့ၣ် ကွၢ်လီၤထဲကူဘ့ၣ်အၢဒီး မ့ၢ်ကန့ၣ်ဒီးကန့ၣ်နီၤ, ပှၤကညီမ့ၢ်ဟဲဒီး ပကထိဝဲစ့ၢ်နီၤ, မနုၤထဲကူဘၣ် မနုၤထဲကူဘၣ်လဲၣ်နီၤ. ဖဲန့ၣ်န့ၣ်နီၤ, အဝဲမ့ၢ်တဲလၢကၠီၤပၤန့ၣ် ဒိလီၤဝဲဒၣ်ကျီၢ် ဒိလီၤဝဲဒၣ်ပနၢ် ဒိလီၤဝဲဒၣ်ကဆီနီၤ, ပမ့ၢ်တိၢ်န့ၣ် မၤဘူၣ်တၢ်လံနီၤ, တနံၤဘၣ်တနံၤ တသီဘၣ်တသီနီၤ, ပှၤကညီဟဲညါလၢမုၢ်ထီၣ်မုၢ်နုာ်ထံခံထံကထၣ်န့ၣ် ပှၤကညီဟဲဒီဒူၣ်နီၤ, ထိၣ်ကွၢ်ဝဲထဲကူန့ၣ် တကဲလိာ်သးနီတဂၤဘၣ်နီၤ. ပှၤအိၣ်ဒ်လၢလီၢ်ခံကတၢၢ်တနၤန့ၣ်နီၤ, ဟဲဝဲဒၣ်လၢကၠီၤပၤတဝ့ၢ်ယဲနီၤ, ကၠီၤပၤတဝ့ၢ်န့ၣ်နီၤ ဟဲဝဲန့ၣ် တဲဝဲဒၣ်ကဲ ဖိဒိၣ်မုၣ် ဒီးနဟးဖီထဲကူယဲန့ၣ်ဘၣ်လဲၣ်. ဖဲန့ၣ်နီၢ်ပၤမုၣ်ဖိန့ၣ် စဲဘၣ်န့ၣ် သးဖီထဲကူန့ၣ် တမ့ၢ်နီတမံၤဘၣ်နီၤ, သးအဲၣ်ဒိးမၤဘူၣ်မၤဘါဒီးသးထိၣ်ကွၢ်ဝဲနီၤ, မ့ၢ်မနုၤထဲကူကကဲဒီးတၢ်တက့ၢ်လဲၣ်နီၤ, ပှၤမ့ၢ်ထဲကူမ့ၢ်ကဲဒီးတၢ်တက့ၢ်န့ၣ် သးကဟံးလၢသးဝါမး. အီ မ့ၢ်ဧါ ဖိဒိၣ်မုၣ်, ဖဲန့ၣ်န့ၣ် ကၠီၤပၤန့ၣ် တဲဒၣ်မိၢ်ယံမၤယၤကဲ, မိၢ်ယံမၤယၤ, ဒီးယမၢသုဟးဃုဝဲဒၣ်ပှၤကညီလၢထံကီၢ်ဒီဘ့ၣ်န့ၣ် ဝးလံဧါ. အမိၢ်ယံမၤယၤတဲအီၤ ကစၢ်ကၠီၤပၤဧၢ ဝးလံနၤ, ဟးဃုနာ်က့တဘၣ်လၢၤဘၣ်နၤ. ကစီၤပၤတဂၤဃီလၢအဟဲဝဲဒၣ်လၢလီၢ်ခံကတၢၢ်တဝ့ၢ်နီၤ တဲဒၣ်ကဲ, တၢ်ဒိၣ်ကစၢ်ကစီၤပၤဧၢ, အါ နဃုပှၤကညီတဂၤန့ၣ် ဘၣ်သ့ၣ်သ့ၣ်ဒ် ကဘၣ်မ့ၢ်ဒၣ်ဖံမုၣ်ကမဲအလံၤခွါန့ၣ်ဒီး, ဒီးသးဟဲလၢကျဲဒီး သးတထံၣ်ဖံမုၣ်ကမဲအိၣ်လၢဒဲလၢၤလဲၣ်. ယထံၣ်အလဲၤမၤအီၣ်ခုးမၤအီသံးလၢအဘူးလၢယခိယဝံၤလၢန့ၣ်ဘၣ် လၢထံခံပှၤကၠိန့ၣ်, ဖဲန့ၣ်ယမိၢ်ယံမါယၤဃုခးအီၤန့ၢ်ယၤတၢ်ဒီးဟဲက့ၤတဲပယၤမး, ဒီးဒိၣ်ဖုမ့တမံၤမ့ၢ်နလဲၤကိးန့ၢ်ယၤတသ့ဧါ. မ့တမံၤမ့ၢ်န့ၣ် နမၢလိၣ်ဘၣ်တပှၢ်တၢၢ်ဒီး ယကမၢယပျဲခိၣ်ဆၢၣ်လဲၤကိးနၤမၢ. မ့ၢ်ယဲန့ၣ် တၢ်ဘျုးတၢ်ဖှိၣ်လီၤနၤ. ကဲ, ပျဲခိၣ်ဆၢၣ် နလဲၤဃုကိးန့ၢ်အဝဲစီၤပၤဖိၣ်ဃဲဂၤန့ၣ်တ့ၢ်. ပမ့ၢ်တဲလၢဖိၣ်ဃဲန့ၣ်နီၤ, ဖိၣ်ဃဲဒ် လီၤဂာ်လၢအသ့ၣ်ညါဝဲဒၣ်ယဲနီၤ, တဲဒၣ်ဖံကဲ ဖံဧၢ, တၢ်နံၤညါဒ်ပှၤမ့ၢ်ဃုန့ၢ်ယၤန့ၣ်နီၤ တဲယၤလၢယတအိၣ်ဘၣ်နီၤ, မ့တမံၤမ့ၢ်ဒီး ပၣ်ခူသူၣ်ယၤမး. ဖဲန့ၣ်အဖံန့ၣ် ပၣ်ခူသူၣ်န့ၣ် ပၣ်ခူသူၣ်ချၢၣ်ထူပူၤဒီး လၢအမဲာ်ညါတခါဒီး ပၣ်ဃုဝဲဒၣ်ဆီမိၢ်ဟု လၢလီၢ်ခံတခါဒီး ပၣ်ဝဲဒၣ်သးမံညီၤဖိနီၤ. ဖဲန့ၣ်ဒီး ပမ့ၢ်တဲလၢစီၤပၤကျါန့ၣ်ဒ်ဟဲနီၤ, ဟဲဝဲဒ်ဟဲတုၤလၢဖံမုၣ်မဲာ်ဒဲအီၤဒ်ကိးဝဲဒၣ်, ဝဲဖံ, အိၣ်ယၤ, ဖံတဲအိၣ်မၢ, ဒီးဖံနဟဲဘှီလၢတဂၤလၢ်, ဆိနၤနဘှီနလံၤခွါတဂၤမ့ၢ်ဧါ. တၢ်လံၤဧၢ ယဘှီတဂၤလီၤမၢ. အါ ဖံတမ့ၢ်ဘၣ် နမ့ၢ်ဘှီခုးဖးလဲၢ်ကၠံဒီး နဘှီတဂၤလၢတမ့ၢ်ဘၣ်, ဘၣ်ဘှီနလံၤခွါတဂၤဂၤ. အါ ဖံလံၤဧၢ နမ့ၢ်နာ်န့ၣ်ကွၢ်စၢ်လၢ, ဖဲန့ၣ်စီၤပၤအမိၢ်ယံမါယၤလဲၤထီၣ်ဃုဒၣ်န့ၣ် ဃုဒၣ်န့ၣ်ဒီးပူၤဃိဃိဃာ်ဃာ်ဃိဝဲထံနီတမံၤဘၣ်. အါ ဖံဧၢ ဒီးနီၢ်ကီၢ်န့ၣ် ဃုဒၣ်တဘၣ်နီတမံၤလဲၣ်. ဖံတနာ်လံ တၢ်ဒိၣ်နီတမံၤဘၣ် ဖံအိၣ်တဂၤလီၤ. နာ်က့န့ၣ် စီၤပၤမိၢ်ယံမါယၤန့ၣ်ဆိကမိၣ် အါ ဖံ, ဒီးနပၢ်ချီၣ်ထူလၢနခါမနုၤလဲၣ်, လဲၤကွၢ်န့ၢ်ယၤ, ဒီးဖံလံၤဧၢ နမ့ၢ်အဲၣ်ဒိးလဲၤကွၢ် လဲၤကွၢ်န့ၣ်လီၤမၢ. ဖံတပၢ်နီတမံၤမၢ, ဖံဘုမၢ ဆိကမိၣ်ဝဲဖဲန့ၣ်ဒူၣ် ဒီးသးမံညီၤဖိဖဲန့ၣ်တခါလီၤမၢ. အိၣ်ဒၣ်ခံခါန့ၣ်လီၤဒီး ဒီးမ့ၢ်ယဲန့ၣ်ဖံလဲၤကွၢ်စၢ်ဘျါနီၤ. ဖဲန့ၣ်စီၤပၤမိၢ်ယံမါယၤလဲၤကွၢ်ဝဲန့ၣ် လဲၤကွၢ်ကွၢ်ကွၢ်ဒီး ဒီးဖံ, ကွၢ်နတၢ်ဟးဝံၤလံ, အဝဲအိးလီၤကွၢ်စၢ်နချီၣ်ထူဝဲန့ၣ်ယၤ. ဒီးဖံလံၤအိးလီၤကွၢ်န့ၣ်လီၤမၢ. ဖဲန့ၣ် အဝဲစီၤပၤမိၢ်ယံမါယၤအိးလီၤကွၢ်န့ၣ်, အိးလီၤကွၢ်န့ၣ် ထံၣ်လၢဖိၣ်ဃဲဒီး အါ လၢ်လၢ်လၢ် ဖံဖံဖံ, ပှၢ်နၤန့ၣ်ခိၣ်နူာ်ဂ့ၤ, နကးန့ၢ်ယကိာ်သ့မၢ. တၢ်လၢကးန့ၢ်နကိာ်မ့ၢ်ဘၣ်, သုဟဲကိးသးလံၤခွါသုကမၤယဲလဲၣ်, သးလံၤခွါတဲလဲၤကမၤကမၣ်သုနီတမံၤဒီး ကဲဖံဧၢ, ပဟဲကိးနလံၤခွါန့ၣ်တမ့ၢ်နီတမံၤဘၣ်နီၤ, စီၤပၤမၢလီၤသးဒီး သးဟဲကိးအံၤလီၤ, ဒီး တဲနလံၤခွါ ပက့ၤကွဲးလၢစီၤပၤအိၣ်တကၠိလီၤလီၤ, မ့တမ့ၢ်ဝဲဒီးကဟဲက့ၤလၢနအိၣ်လီၤမး, ဒီးကွၢ်လၢနၤန့ၣ် ဖံလံၤ ဖဲန့ၣ်ဒီး အဝဲစီၤပၤမိၢ်ယံမါယၤကိးဝဲဒၣ်ဖိၣ်ဃဲန့ၣ် ဖိၣ်ဃဲလဲၤပိာ်ဝဲခံန့ၣ်, လဲၤလဲၤတုၤလၢန့ၣ်ဝဲန့ၣ်, နီၢ်ပၤမုၣ်ဖိန့ၣ် ထုးထီၣ်ထဲကူက့တက့ဒီး ထိၣ်ကွၢ်ဝဲဒီးကဲလီၤနီၤ. ဖဲန့ၣ်န့ၣ် စီၤပၤကွၢ်လီၤဝဲဒီး တၢ်ဂၤန့ၣ် ကဲ ဖိၣ်ဃဲဆၢခိၣ်လီၤမၢနီၤ, တမ့ၢ်ပှၤကဲဒိၣ်ကဲထီမၢ. နာ်က့ဒ်တၢ်ကူၣ်ဘၣ်ကူၣ်သ့အိၣ်တဘၢဘၢဒီး မၤတဘၣ်ဘၣ်, သးဖိမုၣ်မ့ၢ်လီၤကီဒီးသးကဖျီယဲၢ်. ဖဲန့ၣ်စီၤပၤဟဲလီၤကီဒီး ကဲ ဖိဒိၣ်ဖိၣ်ဃဲ, ပှၢ်ဖါတံၢ်ဘၣ်ဃုညါနၤန့ၣ် နနၤကကျံဒီး ဖိဒိၣ်ဖိၣ်ဃဲ ဘၣ်စံးဘျုးစံးဖှိၣ်နၤဖးဒိၣ်ညါလၢနမၤပူၤဖျဲးသးဖိမုၣ်ကိးဒံကိးဂၤန့ၣ်နီၤ. ကဲ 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 ထံဖိကီၢ်ဖိကမျၢၢ်ကိးဒံကိးနီၤ, ခဲမုၢ်ဆ့ၣ်ဒီး ပကစးထီၣ်တၢ်တ့တၢ်ဖျီလီၤနီၤ. ပမ့ၢ်တဲလၢဖိၣ်ဃဲနီၤ, ဖိၣ်ဃဲန့ၣ် က့ၤမၢလီၤဝဲဒၣ်အဖံဒီးအမိၢ်သ့ၣ်ဟဲနီၤ, ဟဲဝဲန့ၣ်နီၤ, မုၢ်ဆ့ၣ်ထီၣ်တနံၤခံနံၤန့ၣ်နီၤ, ပှၤစးထီၣ်ဖျီ ဖိၣ်ဃဲဒီးစီၤပၤဖိမုၣ်သဒါနီၤ. ကဲ ပှၤတ့ပှၤဖျီဝဲဒၣ် ပှၤမၤတၢ်ဒီးသူၣ်ဖှံသးညီန့ၣ် ဂ့ၤဂ့ၤဝါဝါ စီစီဆှံဆှံနီၤ. ပမ့ၢ်တဲလၢဖုန့ၣ်နီၤ, ပှၤတ့ပှၤဖျီနွံနံၤနွံနၤဝံၤဝဲန့ၣ်န့ၣ်နီၤ. ကဲ ဖဲန့ၣ်ဒ်ဖိၣ်ဃဲန့ၢ်ဘၣ်မးလံနီၤ. ဖိၣ်ဃဲထီၣ်ပှၢ်ဝဲန့ၣ် တယံာ်တမီၢ်ဘၣ် တနွံခံနွံလီၤနီၤ. ပမ့ၢ်တဲလၢတၢ်လီၢ်လၢအဂၤန့ၣ်နီၤ, အိၣ်ဝဲဒၣ်ဒီးစီၤပၤဝ့ၢ်တဝ့ၢ်ခံဝ့ၢ်ယံနီၤ. ဖဲန့ၣ်န့ၣ်န့ၣ် ပာ်အါဖှိၣ်ထီၣ်လီၤအသးန့ၣ် အိၣ်ဝဲဒၣ်နွံဝ့ၢ်နီၤ. ဖဲန့ၣ်ကဒုးဝဲဒၣ်ဖိၣ်ဃဲနီၤ. ပမ့ၢ်တဲလၢစီၤပၤန့ၣ် သးက့ၣ်ဝဲဒၣ်စီၤပၤလၢဂၤန့ၣ် တမ့ၢ်နီတမံၤဘၣ်နီၤ. လၢညါန့ၣ်ကစီၤပၤန့ၣ် အၢၣ်လီၤဝဲဒၣ် ကစီၤပၤလၢန့ၣ်တဂၤန့ၣ် လၢကဖျီဝဲဒၣ်အဖိမုၣ်မ့ၢ်နီၤ. လၢတၢ်ဂ့ၢ်ဝဲအဃိန့ၣ်နီၤ ဖျီဝဲဒၣ်လၢကၠီဖိဃဲန့ၣ်နီၤ ကစီၤပၤလၢန့ၣ်တဝ့ၢ်န့ၣ်နီၤ တၢၣ်ပၢတၢၣ်ပီၣ်သးဒီးတမူတကိးသ့ၣ်တဖၣ်အိၣ်ဝဲဒၣ်နွံဝ့ၢ်ဝဲန့ၣ် ကဒုးဝဲဒၣ်ဖိဃဲနီၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤလၢန့ၣ်တဝ့ၢ်န့ၣ်နီၤ ကတဲာ်ကတီၤထီၣ်သးဒီး ကွဲးဃီၤဒၣ်လံာ်လဲၢ်လၢကစီၤပၤလၢဖိဃဲအမံၤပှၢ်အိၣ်နီၤ. ကဲဒိၣ်ဖု, နအၢၣ်လီၤယၤလၢညါနီၢ်ဘၣ်ဒံးဧါ, လၢနကဖျီနဖိမုၣ်ဒီးယၤန့ၣ် ယဖိခွါန့ၣ် ဖဲန့ၣ်ကစီၤပၤကွၢ်လီၤန့ၣ် ဖုဆၢဖုဒီး မ့ၢ်ဒီးဒိၣ်ဖု, လၢညါအၢၣ်လီၤနၤဒီး, ဝဲဒီးကစီၤပၤကွဲးဃီၤဒၣ်လံာ်နီၤ ကဲဒိၣ်ဖု, မၤတသ့မၤတဘၣ်လၢၤဘၣ်. ခဲခဲဒုး ယဖျီယဖိမုၣ်ဝံၤလံနီၤ. ပမ့ၢ်တဲလၢကစီၤပၤလၢနဝ့ၢ်န့ၣ်နီၤ ကွဲးဆၢက့ၤကစီၤပၤလၢဖိဃဲအမံၤပှၢ်နီၤ ကဲဒိၣ်ဖု, နအၢၣ်လီၤသးဝံၤလံန့ၣ် နမၤဟးဂီၤဒၣ်လီၤဒီး မ့ၢ်သ့မံၤမံၤနကဘၣ်ဒုးသးနၤ, သးဒုးနၤမ့ၢ်နၢၤသးဟံးနဖိမုၣ်လီၤ, သးဒုးတံၤဒုးတဖျီက့ၤဒီးသးဖိခွါလီၤ. နကမၤဆၢတဲာ်ဒ်လဲၣ်တဲဝဲ. ဒီး ကစီၤပၤလၢဖိဃဲအမံၤပှၢ်န့ၣ် တဲဒၣ် ကဲမၤဖိ ဘျီညါန့ၣ် ပှၤကဒုးဝဲလီၤ နသးမၤယဲလီၤ. အလါ ကိၣ်ရ့ၣ်အမံၤပှၢ် ကိၣ်ရ့ၣ်, သးဒုးနၤပြဲလီၤ ကအိၣ်ပှၤဆံပှဲၤလးလဲၣ် သးလီၢ်ကီၢ်လၢဒီဒူၣ်သးဒုးတဂၤဃီလဲၣ်. ဒီးမ့ၢ်ကန့ၣ်ကန့ၣ်ဒီး ဖဲန့ၣ်ဒုး ကစီၤပၤလၢဖိဃဲအမံၤပှၢ်ကွဲးလီၤလံာ်ကွဲးလီၤလဲၣ် ကဲ စၢဃီလံလၢကစီၤပၤလၢနဝ့ၢ်န့ၣ် ကဲဒိၣ်ဖု ကွၢ်လၢနသးဘၣ်ထွံၣ်န့ၣ်, မိၣ်သးဒုးခဲန့ၣ် ခဲမုၢ်ဆ့ၣ်န့ၣ်လီၤ. ဖဲန့ၣ်ကစီၤပၤဖးလီၤန့ၣ် ပှံၢ်ထီၣ်တကဲလၢာ်န့ၣ် အါ ဒိၣ်ဖုမၤမၤကွၢ်ကွၢ်မၤကွၢ်နကဘျးဒံး. ဖဲန့ၣ်ပမ့ၢ်တဲလၢ ကစီၤပၤလၢဖိဃဲအမံၤပှၢ်န့ၣ် ကရၢကရိထီၣ်ခံပှၤနီၤ, လဲၤခိးဝဲဒၣ်ကစီၤပၤလၢန့ၣ်အခိၣ်န့ၣ်နီၤ, ခိးပာ်လၢမုၢ်ဟါနီၤ. ပမ့ၢ်တဲလၢကစီၤပၤလၢန့ၣ်ပှဲၤန့ၣ်နီၤ ဟဲလံနီၤ မုၢ်ဆ့ၣ်ထီၣ်န့ၣ် ဟဲဟဲတုၤလၢတၢ်ပျီလဲၤပျီထီန့ၣ်နီၤ, ပှၢ်ဖဲန့ၣ်န့ၣ်နီၤ စးလံနီၤ ပြံပြံပြံနီၤ ပှၢ်နၤဒုးယၤဒုးနၤကျီယၤကျီနီၤ. မ့မ့ၢ်လၢကၠီဖိဃဲန့ၣ် အိၣ်လၢအမံၤပှၢ်ကဒံခီၣ်ထံးန့ၣ် ကွၢ်လီၤဝဲဘှဲဘှဲနီၤ တဒုးဝဲဒံးဘၣ်. ပှၢ်ပှၤဒုးနၤဒုးယၤကျီနၤကျီနၤ ပှၢ်ဖိဃဲဘၣ်ဖဲန့ၣ်န့ၣ် အပျဲၢ်ဘၣ်ဖဲန့ၣ်န့ၣ် ကစီၤပၤလၢန့ၣ်ပှၤအပှဲၤလဲၣ်ဘၣ်ဖဲန့ၣ်ဝဲ ပှၢ်နၤဘၣ်ဒိယၤဘၣ်ဒိနၤသံယၤသံနီၤ. ပှၢ်မ့ၢ်တဲလၢတၢ်ပူၤန့ၣ် အိၣ်ကစီၤပၤလၢဖိဃဲ ကစီၤပၤအဖှဲးစံဒုး ဒုးတၢ်ဒုးသံအါက့နီၤ ကဲပှၤနီၣ်ဂံၢ်အိၣ်တဝံၤလီၤ လၢန့ၣ်အိၣ်နွံယၤနီၤ. ပှၢ်မၤတပ့ၢ်လၢၤဘၣ်နီၤ ဖဲန့ၣ်န့ၣ်ဖိဃဲပ့ၢ်လီၤန့ၣ် ပ့ၢ်လီၤဒီးဒီတဘ့ၣ်နီၤ ကျီညါစူၤစၤစူၤစၤစူၤစၤ ဝံၣ်နဲၣ်နီၣ်ယံသံမိၢ် နီၣ်ယံသံနီၣ်ယံမုၢ်န့ၣ် လၢနထံၣ်လၢထံၣ် ပှၢ်ကစီၤပၤလၢနဝ့ၢ်သံယၤနီၤ ပှၢ်ဖိဃဲန့ၣ်တဒုးလၢၤဘၣ်နီၤ ဖိဃဲနဲၣ်ဝံၤဝီနီၣ်ယံသံနီၣ်ယံမုၢ်နီၤ. ပှၢ်နဲၣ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 ် ကစီၤပၤအပျဲၢ်ဒ် ပမ့ၢ်တဲလၢဖုကစီၤပၤအပျဲၢ်သံလၢနီၤ ပမ့ၢ်တဲလၢအကတၢၢ်န့ၣ် ကစီၤပၤအိၣ်ဒ်လၢအခိၣ်လဲလဲနီၤ ပှၢ်ဖိဃဲလဲၤဃီၤဒီးခံဂၤပှၤဝဲဝးဆိနီၤ ကဲ တၢ်ဒိၣ်ကၢ်ကစီၤပၤဧၢ နကမၤဒံးအလီၢ်ခံန့ၣ် ပှၢ်ဖိဒိၣ်ဖိဃဲ ဒုးနၤတဘိလၢၤဘၣ် ဖါတံၢ်တဲ ပှၢ်ဝံသးစူၤလီၤဒီး မ့ၢ်သ့ၣ်ညါလၢနဒုးတၢ်ဖဲန့ၣ် ဒုးတၢ်သ့ၣ်ညါန့ၣ် ဖါတံၢ်တဒုးနၤဘၣ်. နမ့ၢ်ပာ်လီၤသးနမ့ၢ်ဟဲအါန့ၢ်လီၤဒီး ယဒုးတဘျီဒံးဘၣ်. ဖိဒိၣ်ဖိဃဲ ဖါတံၢ်ဒုးနၤတဘိလၢၤဘၣ် ဖါတံၢ်ဝံသးစူၤလီၤ. ဒုးမ့ၢ်တဘိက့ၤဆိန့ၣ် ပှၢ်ဖိဃဲဃါထံၣ်ခံထံၣ်လဲၣ် မ့ၢ်တဲကတိၤလီၤ ဆံးလီၤလၢအ့ၣ်လီၤလဲၣ်ကယၤနီၤ ကစံတူနီၤ မ့ၢ်တဲ ကစံကစံခံဒၢနီၤ ပှၢ် မ့ၢ်လၢဖိဃဲဒ် က့ၤလၢအမံၤပှၢ်အိၣ်န့ၣ်နီၤ က့ၤက့ၤက့ၤတုၤလၢအမံၤပှၢ်န့ၣ် အူဆးလီၤအမံၤပှၢ် ကဲ တၢ်ဒိၣ်ကၢ်ကစီၤပၤမၤသးလဲၣ်နမါဖိ အါ ထံဆးထံဆး အမံၤပှၢ်ဒဲယံၤဖးဖးဖး ဝါ ပှၢ်ဃုထၢမးဖိဒီးတကမၣ်မၢနီၤ ထံဆးလီၤမၢနီၤ ဖိဃဲမၢလီၤဝဲဒၣ်ခံဂၤပှၤ မိၢ်ယံမီၢ်ယၢ်သ့ၣ်တဖၣ်နီၤ လဲၤစူဝဲဒၣ်ကစီၤပၤလၢန့ၣ်တကျါအကၠိန့ၣ် တံာ်တာ်ဝဲဒၣ်ခံနွံနီၤ ပမ့ၢ်တဲလၢဖုန့ၣ်နီၤ. ဖဲန့ၣ်ဆၢကတီၢ်န့ၣ် ဖိဃဲန့ၣ် အိၣ်ဝဲဒၣ်ဒီးအမါန့ၣ် အိၣ်ယံၤဒီးယံၤဒီးဒီးထီၣ်ဖိဝဲဖိတဂၤနီၤ. ဖဲန့ၣ်ဒီး ပမ့ၢ်တဲလၢဖုန့ၣ် အမံၤပှၢ်န့ၣ်သးပှၢ်နီၤ သးပှၢ်စံၣ်လီၤလၢကဒ့ခိၣ်န့ၣ်န့ၣ် ဖိဃဲထီၣ်လၢအခိၣ်နီၤ. ပှၢ်ဖိဃဲထီၣ်န့ၣ်န့ၣ် ပှၤထံဖိကီၢ်ဖိအဲၣ်ဘၣ်ကွံဘၣ်ကယၤနီၤ. အဝဲန့ၣ်န့ၣ် သူၣ်ဂ့ၤသးဝါလီၤ ဟးစ့အိၣ်ဖဲလဲၣ် စ့အိၣ်ဖဲလဲၣ် အထူအစ့အိၣ်ဖဲလဲၣ် ဟးဟ့ၣ်လီၤမၤစၢၤဒီးပှၤဒူဖိသဝီဖိလၢအဖှီဖိသ့ၣ်တဖၣ်နီၤ. ပမ့ၢ်တဲလၢဖိဃဲအခိၣ်ဝဲန့ၣ် အိၣ်ပှဲၤထဲဒီးပှၤအထူပှၤတီၤဒီးပှၤကဲဒိၣ်ကဲထီလဲၣ်နီၤ. ပှၤလၢကဖီၣ်ယၤန့ၣ် တအိၣ်နီတဂၤဘၣ် ပှၤညီပတီၢ်ပှဲၤသိးသိးလဲၣ်လီၤ တုၤသိးသိးလဲၣ်လီၤ ပှၤနီၤ ပှၤထံဖိကီၢ်ဖိပှၤဒူဖိသဝီန့ၣ်နီၤ အဲၣ်ဘၣ်ဒီးဖိဃဲန့ၣ်နီၤ. ပမ့ၢ်တဲလၢဖုန့ၣ်နီၤ ဖိဃဲန့ၣ် ထီၣ်ဖိဝဲဒီးနီၣ်လံၤဝဲဒၣ်ကတၢၢ်ကတၢၢ်ဝဲဒၣ်န့ၣ်လီၤနီၤ. ပမ့ၢ်တဲလၢတၢ်လၢပျၢၤယဲန့ၣ် ကတၢၢ်ဝဲဒၣ်ဖဲလီၤနီၤ ကၠီဖိဃဲနီၤ ကၠီဖိဃဲ ကဆီဝါဖိခွါနီၤ ကၠီဖိဃဲနီၤ. ကဲ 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 စံးဘျုးစံးဖှိၣ်မိၢ်ပၢ်ဒၣ်ဝဲကိးဒံကိးဒဲးလၢဟဲကနၣ်ဘၣ်ယတၢ်လၢပျၢၤနီၤ. ပှၤလၢတကနၣ်ဘၣ်ဒံးတၢ်လၢပျၢၤသ့ၣ်တဖၣ်န့ၣ်နီၤ မ့ၢ်ကနၣ်န့ၣ်နီၤ ကူၣ်လၢကူၣ်စါဝဲတဖျၢၣ်စဲးတမှဲၤန့ၣ်နီၤ. ကနၣ်မ့ၢ်မုာ်ဂ့ၤတမုာ်ဂ့ၤ ဟ့ၣ်ကီးလၢ်ဖိထံဒီး အါလ့ဒီးတဲတၢ်လၢပျၢၤအဂံၢ်ဘါလၢပှဲၤဂီၢ်တစဲးနီၤ. ကဲ ပတဲထီၣ်လၢၤဘၣ်နီၤ တၢ်ဘျုးတၢ်ဖှိၣ်ကိးဒံကိးဒဲးနီၤ တၢ်ဘျုး ကဲနီၤ တၢ်လၢပျၢၤယုၢ်အဖုၣ်တစဲးနီၤ ယကမၤထီန့ၢ်သုဒီးကၠီၤကၢၣ်ဒိၣ်ဖိတကုာ်နီၤ. ကနၣ်ကွၢ်စၢ်ကၠီၤကၢၣ်ဒိၣ်ကုာ်န့ၣ်နီၤ မ့ၢ်မုာ်ဧါတမုာ်ဧါနီၤ ကနၣ်ကွၢ်တုၤလၢအကတၢၢ်နီၤ. တၢ်စံးဝဲဒၣ်လၢပျၢၤတဘျီန့ၣ် ဖံမုၣ်ကမဲအိၣ်ဝဲဒၣ်တဂၤမး အိၣ်ဝဲဒၣ်ဒီးအလံၤခွါကၠီၤကၢၣ်ဒိၣ် တနံၤဘၣ်တနံၤ တသီဘၣ်တသီန့ၣ် လုၢ်အီၣ်ဝဲဒၣ်အလံၤခွါကၠီၤကၢၣ်ဒိၣ်န့ၣ် ကိးမုၢ်နံၤဒဲးလီၤ. မ့မ့ၢ်အလံၤခွါကၠီၤကၢၣ်ဒိၣ်န့ၣ် မုၢ်ဆ့ၣ်ဒီးဖးကွၢ်ထံ, မုၢ်ဟါဒီးဖးကွၢ်ထံ, မၤဝဲဒၣ်တနံၤဘၣ်တသီယါန့ၣ်လီၤ. အဖံလုၢ်အီၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါတုၤလၢအဖိသၣ်ခွါန့ၣ် အဖံသးလၢအံၤလီၤ. တမၤစၢၤအဖံနီတမံၤဘၣ်ဒီး ဖံကွၢ်လီၤမဲာ် လံၤခွါ လံၤခွါယီၤကဒိၣ်, ဒီးဖံလုၢ်အီၣ်နၤလၢနဖိသၣ်ခါတုၤလၢနဖိသၣ်ခွါလံဒီး ဘၣ်လဲၣ်. ဒီးမၤစၢၤဖံတၢ်နီတမံၤ, ဖံဒီးသးပှၤကသံဟီ, ဖံမ့ၢ်သံအီၤနကအိၣ်ဒီးမတၤလဲၣ်. အဖံတဲအီၤကလဲၣ်ကလဲၣ်နာ်က့န့ၣ် ကၠီကဒိၣ်အိၣ်ဒီးဖးကွၢ်ထံဒီးဖးကွၢ်ထံလဲၣ်. အဖံကွၢ်ဒီးဖံကွၢ်သးလၢ အဖံတဲအီၤ, အိၣ်ဖဲန့ၣ် သံဖဲန့ၣ် အီဖဲန့ၣ် ဆံဆါဖဲန့ၣ် အ့ဆါဖဲန့ၣ် နၢအုၣ်နၢပူၤဖဲန့ၣ် အိၣ်ဖဲန့ၣ်န့ၣ်, ခဲမုၢ်ဆ့ၣ်ယမ့ၢ်ဖီမ့ၤန့ၣ် ယတဖီနဂီၢ်လၢၤဘၣ်. မ့ၢ်ဆ့ၣ်ဒီးအဖံဖီမ့ၤ အဖံတဖီဒီးအဂီၢ်ဒီး, အဖံတဖီဒီးအဂီၢ်ဒီး အဖံဘိၣ်ထီၣ်အီၣ်မ့ၤအီထံဝံၤ ဖံဘိၣ်ထီၣ်, ဖံဒံးလၢခုၣ်န့ၣ်, ဖံဒံးလၢခုၣ်အီၤန့ၣ် မ့ၢ်ဘၣ်ဒီးဖံဟဲက့ၤ, ဖံဟဲက့ၤဒီးဖံကွၢ်ဒီးကၠီကဒိၣ်အိၣ်လီၤလီၤ, တဃုအီၣ်မ့ၤတဃုအီထံ, အဖံဆိကမိၣ်ဝဲ သးလံၤခွါဒီး သးမ့ၢ်ပာ်ယၤဒီးသံလီၤနၤ, သးမ့ၢ်ဒုးအီၣ်မ့ၤမၤမၤဒီး ပှၤဒီးကဘၣ်သးဝံၤလီၤဒိလီၤ, ပှၤမၤတဘၣ်ဘၣ်နၤ, မ့ၢ်ဒၣ်ဟဲဝံဟဲကိာ်ယဲလၢ်ဒီး, ဖံအီၤဒီးမံ မံမံအီၤဒီးမံဆ့ၣ်ဒီးအီၤဒီးဂၢၢ်န့ၣ်, ဂၢၢ်ဒီးဖီအီၣ်မ့ၤကၠိကၠိကဲးကဲးဝံၤအီၤဒ်န့ၣ်, အီၣ်မ့ၤအီၤဒီးကိးအလံၤ, ကိးအလံၤတနံၤန့ၣ် အလံၤဂၤသးလီၤလဲၣ်, ဂၢၢ်ထီၣ်အီၣ်မ့ၤဒီးအဖံတပူၤဃီန့ၣ် ကၠီကဒိၣ်န့ၣ်, အီၣ်မ့ၤဒီးအဖံအီၤဒီးအဖံအီၤဒီးအီၣ်မ့ၤဝံၤအီၤဒီးဖံကလဲၤလၢခုၣ်မး, ဖံတဲအီၤ, ကၠီကဒိၣ်, ဖံကမၢနၤစဲးမး တနံၤညါ, လၢလၢဒဲန့ၣ်, လဲၤမူက့ၤန့ၢ်ဖံအကျီၢ်တဒုန့ၣ်မး, ဟဲကဒုးအီၤဆၣ်လၢ လၢဒဲအီၤဒီးအဆၣ်တအိၣ်လၢၤဘၣ်မး, ဟဲကဒုးအီၤလၢဟံၣ်ခိၣ်ဟံၣ်ဃၢၤန့ၣ်, အဖံတဲယါန့ၣ်ဝံၤအီၤဒီး အဖံလဲၤ, အဖံမၢအီၤနာ်က့ ကၠီကဒိၣ် တတဲဆၢနီတမံၤ, ကၠီကဒိၣ်အီၣ်မ့ၤဝံၤအီၤဒ်န့ၣ်, ကၠီကဒိၣ်ဆိကမိၣ်ဝံၤအီၤဒီး တၢ်အဖံဧၢ, ဖံဒီးဖံလုၢ်အီၣ်လၢဖိသၣ်ခါလံဒီး, မၢအီၤဘၣ်ဘျီဒီး ဘၣ်လဲၤဟံးန့ၢ်အီၤဒီး, အီၤဒီးအဝံၤဒီးအီၤဒီးဃဲးမိၢ်ကြၢ်တဘ့ၣ်, တ့ၢ်တဃိ, ဒ်လီၤနၢမဟူးနၢမဟါန့ၣ်, လဲၤဝဲဒၣ်လၢဖံဒဲန့ၣ်, လၢဖံဒဲဒီးဟဲက့ၤမူၤန့ၣ်, ဟဲက့ၤမူၤဝဲကျီၢ်အီၤဒ်န့ၣ်, က့ၤကဲဝဲဒၢးခိၣ်ဒၢးဃၢၤန့ၣ် ဒၢးဝဲဆၣ်အီၤဒ်န့ၣ်, မၤဝဲဒၣ်တနံၤဘၣ်တနံၤ တသီဘၣ်တသီယါန့ၣ်န့ၣ်, ကျီတၢ်အီၣ်ဆၣ်တနံၤဘၣ်တနံၤဝဲဒၣ် ဆၣ်လၢယလီၤဘူးန့ၣ်, ပှၤကၠီကဒိၣ်ဒ် ကဘၣ်လဲၤဒၢကျီၢ်ဆၣ်န့ၣ် လဲၤတမုာ်ဘၣ်ဒၣ်, အဝဲယါသ့ၣ်ပျံၤဖးထီကံတဘိ, ပျၢ်လီၤဝဲဒၣ်ကျီၢ်န့ၣ်, အကျီၢ်လဲၤဝဲန့ၣ်, မ့ၢ်မဟါလီၤန့ၣ် ကၠီကဒိၣ်မၤဒၣ်ပျံၤတဘိဒီး ကၠီကဒိၣ်ယူၤကဒါဝဲအကျီၢ်န့ၣ်, အကျီၢ်ဒီးဟဲက့ၤယံၤ, မၤဝဲဒၣ်တနံၤဘၣ်တနံၤ တဟါဘၣ်တဟါန့ၣ်, ယူၤဝဲဒၣ်ကိးမုၢ်နံၤကိးမုၢ်နံၤယဲန့ၣ်ဝဲန့ၣ်, အကျီၢ်ဒီးအီၣ်ဆၣ်ဒီး ယံာ်ဒီးယံာ်ဒီးအဆၣ်လၢယလီၤဖဲန့ၣ်, အကျီၢ်ဒီးလဲၤ တနံၤဒီးယံာ်ဒီးကဲ, တနံၤဒီးယံာ်ဒီးကဲ, လဲၤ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 တုၤလၢ စီၤပၤနီၢ်ခီထံးအီၤန့ၣ် စီၤပၤပျဲၢ်ထံမး ဝဲကးဝဲကး နကွၢ်စါထံၣ်, မတၤကျီလဲၣ်, ဟဲအီၣ်ဆၣ်လၢကစၢ်စီၤပၤနီၢ်ဝံၤယဲအံၤန့ၣ်, ဘၣ်ကတဲပၠးကစၢ်စီၤပၤလီၤတဲဝဲ, ဘၣ်ဒၣ်ဝဲဂၤဒီး ဘၣ်ကတဲပၠးဝဲ, အဝဲဒၣ်က့ၤဝဲန့ၣ် အဝဲခံဂၤက့ၤန့ၣ် က့ၤက့ၤက့ၤဝဲက့ၤတုၤလၢကစၢ်စီၤပၤဒီးဘၣ်လီၤအူဆၣ်လီၤဝဲ, တၢ်ဒိၣ်ကစၢ်စီၤပၤ, ယကတဲပၠးနတၢ်တမံၤ, ကစၢ်စီၤပၤတဲ, နကတဲမတၤလဲၣ် မတၤကျီတဒုလဲၣ်, ဟဲအဖျိးအီၣ်ဆၣ်လၢနကရၢၢ်ပူၤန့ၣ်, အီ, ဒီးနဒုးသ့ၣ်ညါအီၤ, ယတသ့ၣ်ညါဘၣ် ကစၢ်စီၤပၤ, နမ့ၢ်တသ့ၣ်ညါဘၣ်န့ၣ်, လဲၤဖီတံၢ်ဃာ်အီၤန့ၣ်, ဟဲက့ၤကၠီလၢယအိၣ်, ယကွၢ်စၢ်တဘျီနီၤ, မ့ၢ်ကစၢ်စီၤပၤ, ဝံၤဒီး အူဆၣ်လီၤကစၢ်စီၤပၤဝံၤဒီးဟဲက့ၤနၤ, ဟဲက့ၤက့ၤလဲၤဖီဝဲဒၣ် ကၠီကဒိၣ်အကျီၢ်န့ၣ်, ဖီကၠီကဒိၣ်အကျီၢ်ဒီးကနဲၣ်ပၠးကစၢ်စီၤပၤ တၢ်တဒုအံၤလီၤ ကစၢ်စီၤပၤ, တၢ်ဒုအံၤလၢ, မ့မ့ၢ်တၢ်ဒုန့ၣ်ဒု, မ့တမ့ၢ်ဝဲတၢ်နီတဂၤန့ၣ် ဒိးသံအီၤန့ၣ်, ဒိးသံအီၤန့ၣ် အဟဲန့ၣ် ဟဲပၣ်ဃုာ်ဒီးပျံၤတဘိမ့ၢ်ဧါ, မ့ၢ်ကစၢ်စီၤပၤ ပၣ်ဒီးပျံၤတဘိ ပျံၤဖးထီကဲ, ပဲလီၤဝဲဒ်န့ၣ် အဃံသ့ၣ်တဖၣ်န့ၣ်နီၤ, အဃံသ့ၣ်တဖၣ်န့ၣ် ကဲထီၣ်က့ၤလၢအပျံၤလိၤန့ၣ်, အကယူၤက့ၤဒၣ်ဝဲ, မတၤကျီလဲၣ် မတၤကျီလဲၣ် ကသ့ၣ်ညါဝဲလီၤဝဲဒ်န့ၣ်, မ့ၢ်ကစၢ်စီၤပၤ, ဒ်နကလုၢ်သိးန့ၣ် ယကမၤယဲဒၣ်နီၤ, ဖဲကစၢ်စီၤပၤပျဲၢ်မၤအီၣ်ဝဲဒၣ် ကၠီကဒိၣ်အကျီၢ်ဝံၤအီၤဒ်န့ၣ်, မၤဝဲဒ်သိးကစၢ်စီၤပၤတဲဝဲအသိးန့ၣ် ပၣ်တ့ၢ်ဝဲအဃံဒီးဘံထီၣ်ဝဲလၢအပျံၤလိၤန့ၣ်, မ့ၢ်ဘၣ်လီၤလံ, ကၠီကဒိၣ်ကျၢၤနီတမံၤဘၣ်, မ့ၢ်ဘၣ်လီၤကၠီကဒိၣ်ယူၤအကျီၢ်န့ၣ်, ဟဲက့ၤ, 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 အတၢ်ဃၢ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  ဟဲက့ၤဘုးတၢ်, ယူၤ, ဟဲက့ၤဘုးတၢ်, ယူၤ, ကၠီကဒိၣ်ယူၤယူၤယူၤ တုၤလၢကၠီကဒိၣ်ခီၣ်ထံး ကၠီကဒိၣ်မဲာ်သးကျိၤလီၤ, ဝ့ၢ်, ကျီၢ်ဒုမနုၤအီၣ်ဒၣ်လဲၣ်ယိာ်ဒံး ကွၢ်လီၤကျီၢ်ဃံန့ၣ် အကၢ်သးဘၣ်ဖီန့ၣ်, ဝဲတဘျီဒီး သးဖံဒိသးန့ၣ်နၤ, ဘျီဒီး တဲတကတၢၢ်ဒီး အဖံဟဲဃီၤလၢအအိၣ်, ကၠီကဒိၣ်, နကျီၢ်မး, သ့ၣ်ညါဖံ, ကျီၢ်ဒုဒီးပပျဲအီၣ်အဆၣ်ဒီး နကွၢ်မး အိၣ်တ့ၢ်လၢအဃံ, တၢ်ယတဲနၤလံ, နကၢၢ်သံတနံၤနံၤဒီးမံလီၤ ခံနံၤနံၤဒီးမံလီၤဖဲန့ၣ်န့ၣ်, တၢ်မုာ်ဘၣ်နၤဖဲန့ၣ်န့ၣ် နတသံလီၤဖဲန့ၣ်ဘၣ်လီၤ ဖံတဲ, ဖံပှ့ၤလီၤယံၤနၤ, အ့ ဖံ, ကိၢ်တဂ့ၤ, ယကမၤပျဲနၤပျးလီၤဖံ, ကိၢ်ရံၣ်နီၤ. အဖံတဲအီၤ ဒီးနကမၤကၢလီၤ, တနံၤန့ၣ်နမံလၢၤဖဲန့ၣ် ခံနံၤနမံလၢၤဖဲန့ၣ် နကမၤက့ၤကၢလီၤ, ကျီတဒီဒုညါ လီၤမၢ်ကလီ. ကၠီကဒိၣ်တဲ, အ့ ဖံ, တ့ယိယိဖံ, ယကမၤနၤပြၢလီၤကိၢ်ရံၣ်, ပြဲပြဲနီၤ, ယကကွၢ်စၢ်ထံၣ်, အဖံတဲဝဲဖံက့ၤ, ဖံက့ၤအီၤဒ်ခံ ဖီမ့ၤဖီထံန့ၣ်, ဖီမ့ၤဖီထံဒီးအီၣ်မ့ၤအီထံဝဲဒ်မုၢ်ဟါန့ၣ်, မုၢ်ဟါန့ၣ်မံန့ၣ် မံဝဲမုၢ်ကၠီကဒိၣ်ဂၢၤထီၣ်ကရၢ, ဖီယဖံမ့ၤဂီၤတ့, အဖံဂၢၤထီၣ်ထံလၢအလံၤခွါ ကၠီကဒိၣ်ဖီမ့ၤအဖံဖုးလိာ်ဒီး, ဖံမ့ၢ်သးချံကျိးလိာ်ဒီး အိ so scary ဒီး, ဖီဒၢဝဲဖံမ့ၤန့ၣ် ဖီဒၢအဖံမ့ၤဝဲဒီးကိးဝဲဒီး ဖံအီၣ်မ့ၤအီထံဝဲန့ၣ် အဖံလဲၤလၢဒဲန့ၣ်, လဲၤလၢဒဲအီၤဒီး ကၠီကဒိၣ်ဒီးအိၣ်လၢလီၢ်ခံဒ်, ကွၢ်လီၤကျီၢ်အဃံအီၤဒ်, ပှၤလၢ အီၣ်ဝဲဒၣ်ဒ်တမ့ၢ်နီတဂၤဘၣ်, ကဘၣ်မ့ၢ်ကစၢ်စီၤပၤလီၤ, ကကျီဒ်အခိၣ်လိၤလၢကစၢ်စီၤပၤအိၣ်ဘၣ်လီၤ. ကၠီကဒိၣ်တၢ်ကူၣ်ထီၣ်နၤ, ကၠီကဒိၣ်တၢ်ကူၣ်ထီၣ် ကၠီကဒိၣ်မၤတၢ်ဃံန့ၣ်, မၤတမ့ၢ်အိၣ်ပူၤ, ကၠီကဒိၣ်ပူၤန့ၣ်လၢအပူၤန့ၣ် ပူၤန့ၣ်ပူၤလၢဒ်ကွၢ်လၢ အတၢ်ကိၢ်သွးလံဧါ ကိၢ်သွးလံဧါ ကၠီကဒိၣ် မၤကမူၣ်ဝဲန့ၣ် မၤမူၣ်ဝဲဝဲထံန့ၣ်သ့ကွၢ်, ထံန့ၣ်သ့ကွၢ်ဝဲန့ၣ် အဖီခိၣ်န့ၣ် ပုၢ်န့ၢ်ဝဲဒီးယလးန့ၣ်, ဘၣ်န့ၣ်လူလီၤဝဲဒၣ်တၢ်ဃံမူၣ်န့ၣ်, မုၢ်ထူၣ်ထီၣ်ကဲ ကၠီကဒိၣ်ဝံနၤ, ကၠီကဒိၣ်ဝံနၤ, ကၠီကဒိၣ်ဝံဒီး ကၠီကဒိၣ်လဲၤနၤ, ကၠီကဒိၣ်ဝံဒီးအကျီၢ်ဃံကမူၣ်ဝဲန့ၣ် စံၣ်လီၤဝဲသဝီပူၤန့ၣ် စံၣ်လီၤဝဲသဝီပူၤဒီးကိးနၤ, ဝဲမုၢ်ဂၤဖါတံၢ်, ဝဲမုၢ်ဂၤဖါတံၢ် သမူသကိးသ့ၣ်, မတၤကပှ့ၤအကျီၢ်အဃံလဲၣ်တဲဝဲ, ပှၤသဝီဖိတဲဆူးတဲဆါန့ၣ် ဘၣ်ဒီးအဝဲတကနၣ်ဃု, ဝဲမတၤကပှ့ၤအကျီၢ်အဃံကမူၣ်လဲၣ် ကျီၢ်အဃံကမူၣ်, ဝဲမုၢ်ဂၤဖါတံၢ်စ့ၢ်, မတၤကပှ့ၤအကျီၢ်အဃံကမူၣ်လဲၣ်တဲဝဲ, အဝဲလဲၤန့ၣ် ကိးဝဲန့ၣ် လဲၤတကိး လဲၤတကိးဝဲန့ၣ် လဲၤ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 တုၤလၢစီၤပၤဝံၤအီၤန့ၣ်, အၢ ကစၢ်စီၤပၤ, နကမၤဝဲဒၣ်ယကျီၢ်ဃံကမူၣ်ဧါ. ကစၢ်စီၤပၤကွၢ်လီၤ, ကၠီကဒိၣ် ကၠီကဒိၣ် နၤဆါလၢနကျီၢ်ဃံကမူၣ်, နပှဲၤဘၣ်ဟါ နတပံဘၣ်ဟါ. ကၠီကဒိၣ်တဲကးကး, ကၠီကဒိၣ်လဲၤဝဲန့ၣ်, ကၠီကဒိၣ်လဲၤလဲၤလဲၤတုၤလၢထံနံၤထံးအီၤန့ၣ် ကၠီကဒိၣ်ပာ်လီၤဝဲဒၣ်အကျီၢ်ဃံကမူၣ်န့ၣ် ဆ့ၣ်နီၤဝဲတခါထံး, ကွၢ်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 လၢချံအက့ၤလီၤတဘ့ၣ်, ချံအက့ၤလီၤတဘ့ၣ်န့ၣ် ဘၣ်ဆၢဘၣ်တီၢ်ယံၤလီၤ. အဝဲသ့ၣ်လဲၤပနံာ်တၢ်ကၤမး လဲၤမၤကိးကူအီၣ်ကၤ, ဘၣ်လၢအဝဲလဲၤတီလဲအီၣ်တၢ်သ့ က့န့ၣ်ဒီဒူၣ် ဘူၣ်ပှဲၤကဘီပူၤယံၤ, ဘၣ်န့ၣ် ကၠီကဒိၣ်အီၤဒီး ကိးတ့ၢ်အချံန့ၣ်, ဝဲချံကစၢ် အိၣ်ခိးမး, ဘၣ်ချံကစၢ်နၢ်ဟူ မနၤကိးလဲၣ်, ကွၢ်ထံနံၤထံး, မနၤကိးတဂၤလဲၣ်တဲဝဲ, မ့ၢ်ဒီးဟဲဃီၤကွၢ်ဝဲန့ၣ်, ဟဲဃီၤကွၢ်ဝဲဒ်န့ၣ် ဒီးတၢ်ဖိဒိၣ်, နကိးဖါတံၢ်ဘၣ်မနုၤလဲၣ်. အီ ဖါတံၢ်, ယက့ၤလၢထံဂီၤခီဘၣ်မး, ယတကိးကျါဒီး က့ၤတၢ်ယၤကၠီဒီး ပဟဲတိခိၣ်တဘျုးဂၤညါတဲဝဲ, ပဟဲဝဲန့ၣ် အဝဲသ့ၣ်က့ၤဒီး အခီၣ်ယံာ်က့တကဲဒီး အဝဲသ့ၣ်က့ၤဆိလၢမဲာ်ညါ, ယၤဒ်ယဟဲဆါကျီၢ်သ့ၣ်တဖၣ်ဝဲဒ်န့ၣ်, ယဘၣ်ခီၣ်ယံာ်က့လၢကၠီစီၤပၤမး, နကွၢ်မး ပှဲၤယကုတဖျၢၣ်ဒီး, ဒီးမ့ၢ်ကန့ၣ်ဒီး ဖိဒိၣ်ထီၣ်ချံပူၤဒီးတံၢ်ဒီး, ဖါတံၢ် ထီၣ်ဝဲယၤမ့ၢ်ကန့ၣ်ဒုး, တုၤလၢထီၣ်ချံပူၤန့ၣ် ဒီးဖါတံၢ်နီၣ်ချံယီယီ, ကွၢ်ယစ့ခါကလီၤတဲာ်အီၤ, ယစ့မ့ၢ်လီၤတဲာ်ဒုး ကစၢ်စီၤပၤလၢယအိၣ်ဝဲဝ့ၢ်ဝ့ၢ်န့ၣ်ဒုး ကဒိယၤလီၤန့ၣ်ဒုး ခိၣ်နူာ်ဂ့ၤယဲၢ်. ဖိဒိၣ် ဖါတံၢ်ကနီၣ်ယီယီလီၤ. ဘၣ်ဒီး ပှၤက့ၤနီၣ်ဃီၤချံန့ၣ် က့ၤနီၣ်ဃီၤချံဝဲဒီးဘူးတံၢ်ထံဝဲဒီး အဝဲမၤယဲလဲၣ်, ချံအီၤဒီးစံာ်ပိာ်စံာ်ပိာ်မး, ထံအီၤလဲၤပိာ်ထီၣ်မးယါ တဲာ်ထံ, လဲၤပိာ်ထီၣ်တဲာ်ချံဒၣ်ဝဲဒီး အဝဲလူလီၤတကျၢၤယၤဃးတူၢ်လၢထံကျိဝဲဒ်, ဟ့, ယကဟီၣ်လိၤတဲဝဲ, ယက့ၤလီၤလူကၠီလံ, ယတဲသုနီၣ်ချံယီယီ နီၣ်ချံယီယီ, တံၢ်ညွံသးသ့ယဲၢ်, အဒီးဖိဒိၣ် ဒီးဖါတံၢ်နီၣ်ချံယီယီလီၤမး, ဟ့, နမ့ၢ်နီၣ်ချံယီယီဒီး ယက့ၤတလီၤလူဝဲလဲၣ်, ယတဲသုဝံၤလံ နီၣ်ချံယီယီတချုးလၢ ယထီၣ်ချံပူၤန့ၣ်, ဖိဒိၣ်ကိးရံၣ်, ဖါတံၢ်က့ၤက့ၤနၤ, ပှဲၤ နသ့ကွၢ်ဖျၢၣ်နၢ်ပူၤလီၤ. အမ့ၢ်ယဲၢ်ဖါတံၢ်, မ့မ့ၢ်ယဲန့ၣ် ပသးခုဝဲန့ၣ်, မ့မ့ၢ်ဖိဒိၣ် မ့မ့ၢ်မ့ၢ်, အဝဲပှၤလူလီၤစ့ပှဲၤသ့ကွၢ်ဖျၢၣ်န့ၣ်, မ့ၢ်ကဲန့ၣ်ဒ်ယတက့ၤဂီၤလၢထံဝီလၢၤဘၣ်, က့ၤဆၢကဒါယၤလၢယဆ့ၣ်နီၤအီၣ်မုၢ်ကၢၢ်လိၣ်န့ၣ်, ပှၤမၤတဘၣ်, ပှၤက့ၤဆၢကဒါန့ၣ်, ပှၤကဆၢကဒါဝဲဒ်န့ၣ် ဖိဒိၣ်တုၤလံတုၤလံ ကံလီၤကံလီၤ, မ့ၢ်ဖါတံၢ် ယကကံလီၤတၢ်လီၤ, ယဒီနချံတဘူၣ်လၢၤဘၣ်တဲဝဲ, ဝဲကံလီၤဝဲန့ၣ်, ချံဝဲက့ၤလီၤန့ၣ်, က့ၤလီၤဝဲဒ်န့ၣ်, ကၠီကဒိၣ်ဒ်တၢ်ကိးထီၣ်နၤ, သရၣ်ဘၣ်က့ၤညါကၠီငၢးလၢ ကစၢ်စီၤပၤမဲာ်ညါန့ၣ်, က့ၤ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 တဝီခံဝီ ဝဲကစၢ်စီၤပၤ, တၢ်ကိးလံက့ၤလဲၣ် ဝဲကစၢ်စီၤပၤ နကွၢ်လံမၤထံဧါ, တဲနၤ ယကျီန့ၣ်တဒုလီၤ, ယလဲၤဆါန့ၣ် က့န့ၢ်ပှဲၤညါဃးတဖျၢၣ်ညါ, နဲနကျီဒီဒူၣ်ဒ်နမ့ၢ်ပဲာ်လီၤဒ်, နလဲၤဆါဒ်နက့န့ၢ်ရၣ်န့ၢ်ယၤဒံး, ကစၢ်စီၤပၤကွၢ်လီၤ, မ့ၢ်ယၤကၠီကဒိၣ်, မ့တမ့ၢ်နကွၢ်မ့ၢ်ယက့လဲၤလဲၤလဲၣ်, ကၠီကဒိၣ်အိးထီၣ်ပၠးန့ၣ် က့လဲၤလဲၤဒ် ကစၢ်စီၤပၤ, ကစၢ်စီၤပၤတၢ်ကိးထီၣ်ယံၤလံနၤ, ဒီးဝဲ ကမၤပိာ်ကၠီကဒိၣ်ခံနၤ, အဒီးဖိၣ်ဃဲက့ၤန့ၣ် က့ၤက့ၤလၢဒၢးန့ၣ်, ကစၢ်စီၤပၤတၢ်ကိးထီၣ်ယံၤနၤ, ကၠီကဒိၣ်မးကျီတဒုမးန့ၢ်ပှဲၤဒ်, မ့ၢ်ဘၣ်လၢ သးကျီလၢအိၣ်ပှဲၤကရၢပူၤဒ်န့ၢ်ရၣ်ဆိကမိၣ်, ကစၢ်ပၤက့ၤထီၣ်လၢဒၢးပူၤလီၤ, က့ၤထီၣ်ဒၢးပူၤန့ၣ်, ကိးထီၣ်မိၢ်ကၠံမၤယၤ, ကိးထီၣ်ဝဲဒၣ်အမိၢ်ကၠံမၤယၤသ့ၣ်တဖၣ်ဒ်, ကဲ မိၢ်ကၠံမၤယၤသ့ၣ်, ဟဲလၢယအိၣ်ကၠိ, ယကမၢသံဒၣ်တစဲးမး, ဒီးကစၢ်စီၤပၤ ဒီးနကမၢမနုၤလဲၣ် မၢသၢ, ဒီးမၤသံလီၤကျီတယၤခံယၤ, ဒီးအပျဲလၢအဂၤတဂၤစံး, ကစၢ်စီၤပၤဧၢ, နကမၤကၢ်လီၤ, ကျီတယၤခံယၤ, နမၢကမၤသံန့ၣ်, တဲအါတၢ်တဂ့ၤ တဲအါတၢ်တဂ့ၤ, ယမၢမၢသံန့ၣ် လဲၤလဲၤမၤန့ၣ်လဲၤမၤ မ့မ့ၢ်ကစၢ်စီၤပၤ ယကလဲၤလီၤမ့ၢ်ဧါ, ဒၣ်ဝဲလဲၤန့ၣ်, လဲၤဝဲဒၣ်လဲၤမၤသံဝဲန့ၣ်, လဲၤမၤသံလီၤဝဲန့ၣ်, အညၣ်ကျါဒၣ်ကၢ်ဝဲန့ၣ်, အဃံလီၤဒ်န့ၣ်, တိၢ်မူလီၤဝဲဒၣ်, ဘၣ်ဒီးအဝဲ, မ့ၢ်အပျဲၢ်မၤနၢ်ကနးဝဲန့ၣ် အဝဲဝံၤဝဲနၤ လဲၤလၢဝ့ၢ်အဂၤတဖျၢၣ်, ဝ့ၢ်ဖိဒိၣ်ကၢ်လံသ့ၣ် ဟံးအီၤဖါတံၢ် အကျီၢ်ဃံယၤ, ကျီၢ်ဃံကမူၣ် ကျီၢ်ဃံကမူၣ်တဲဝဲ, ဒီးကစၢ်စီၤပၤ ကစၢ်စီၤပၤဆါလၢ ကျီၢ်ဃံကမူၣ်, နအီပီသံယါန့ၣ်တဂ့ၤ ကစၢ်စီၤပၤ, နအီမ့ၢ်တအိၣ်အီတအိၣ်န့ၣ် နကဲစီၤပၤဘၣ်, တကနၣ်ဝဲ, တၢ်ဃဲတလိၣ်ညါဘၣ်နၤ, စီၤပၤက့ၤတူၢ်နၤ, စီၤပၤက့ၤတူၢ် စီၤပၤပှံၢ်ဒီးစီၤကဒိးနၤ အံၤတဃံလီၤမဲ, စီၤကဒိး စီၤကဒိး စီၤကဒိး, နကဘၣ်ဒီးယၤလၢစီၤကဒိး, ကဲ မိၢ်ကၠံမိၢ်ယၤသ့ၣ်ဟဲလၢယအိၣ်ကၠိ, ဘၣ်လီၤကစၢ်စီၤပၤ, ယကိးသုန့ၣ်တၢ်ဂ့ၢ်အိၣ်, သုစးထီထီၣ်မးလၢ ယခဲန့ၣ် ယဘၣ်လၢယသးတဂ့ၤမးနီၤ ယကမၤသံဘၣ်သုနီၤ, ကစၢ်စီၤပၤမၤသံပှၤတဂ့ၤသု, နကတဲမနုၤလဲၣ် တဲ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  မ့ၢ်ကဲန့ၣ် လဲၤကိးယၤ, စီၤကဒိးဒံး မၢလၢယအိၣ်ဒံး, မ့မ့ၢ်ကစၢ်စီၤပၤ, ဝဲဒၣ်ပျဲၢ်သ့ၣ်လဲၤန့ၣ်, ပျဲၢ်သ့ၣ်လဲၤအီၤဒီးလဲၤလၢစီၤကဒိးန့ၣ်, ကိးစီၤကဒိးဒီး, ဝဲစီၤကဒိး, အိၣ်ဧါ, စီၤကဒိးဒီးအိၣ်မး, မတၤလီၤ, မတၤလီၤမတၤလၢ်ဒံး ကစၢ်စီၤပၤမၢလီၤနၤ, ဒီးကစၢ်စီၤပၤမၢလီၤ ယတၢ်ကမၣ်တအိၣ်နီတမံၤဒီး, တဲအါတၢ်တဂ့ၤ ဟဲလီၤဟဲလီၤဟဲလီၤ, ပှၤတဲအီၤယဲန့ၣ်အီၤဒီး စီၤကဒိးမၤတဘၣ် စီၤကဒိးဘၣ်လဲၤဝဲန့ၣ်, စီၤကဒိးလဲၤလဲၤတုၤလၢကစၢ်စီၤပၤဒီး ကစၢ်စီၤပၤ စီၤကဒိး, နဟ့ၣ်ကွံာ်ယၤန့ၣ်တဘၣ်ဘၣ်, ယကျီဘၣ်သံညါတကယၤခံယၤန့ၣ် နဟ့ၣ်ကွံာ်ယၤတဘၣ်ဘၣ်, ယၤဟးဝံဆါဘၣ်န့ၣ်, ပှၤတဲအၢတဲသီယၤလၢစီၤပၤဒၢးတကျၢၤသံဘၣ် ကန့ၣ်ကန့ၣ်, ယလၤကပီၤလီၤဖးဒိၣ်ညါ, စီၤကဒိးလၢလၢသးဝဲနံၤခူသူၣ်လၢာ်လၢာ် ကံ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 န့ၣ်, ဘၣ်ဒီး, စီၤကဒိးသဲနီတမံၤ တဘျီညါအံၤန့ၣ် နတၢ်ကမၣ်အိၣ်ဒံးယၤနီၤ, ယကမၤသံနၤလီၤ. စီၤကဒိးတဲ, ဒီးကစၢ်စီၤပၤ မၤသံဝဲဒ်လဲၣ်, ပတၢ်ကမၣ်တအိၣ်နီတမံၤဒီး, နတၢ်ကမၣ်တအိၣ်နတသ့ၣ်ညါလီၤသးယၤ, ဒီးပတၢ်ကမၣ်တအိၣ်ဝဲလဲၣ်, ဒီးပလဲၤဝံဆါန့ၢ်ပတဲနၤ ပဝံဆါန့ၢ်ဒီး, နကွၢ်လီၤ နမဲာ်သၣ်ချံထံၣ်လီၤမ့ၢ်ယၤက့န့ၣ်, နမဲာ်သၣ်ချံဘျီၣ်လံဧါ, နမဲာ်တဘျီၣ်ဒီးနထံၣ်မ့ၢ်ယၤက့ က့က့လၢန့ၣ်မ့ၢ်နဟါန့ၣ်, တဲအါတၢ်တဂ့ၤ လဲၤဒွဲၣ်အူက့ၤနဒၢးလီၤ. စီၤကဒိးမၤတဘၣ်, စီၤကဒိးက့ၤန့ၣ်, စီၤပၤလဲၤပိာ်ခံန့ၣ်, ဖဲလဲၣ်နဒၢးအိၣ်ဖဲလဲၣ်တဲဝဲ, မ်စီၤပၤအံၤဒီး, စီၤပၤဒီးမိၢ်ကၠံမိၢ်ယၤသ့ၣ်, ဒွဲၣ်အူဒီးစီၤကဒိးဒၢးန့ၣ်, ဒွဲၣ်အူဒီးစီၤကဒိးဒၢးဝဲဒ်န့ၣ်, စီၤကဒိးဒီးအဖံယၤကွၢ်ဝဲန့ၣ်, ကွၢ်ဝဲဒ်, သးလီၤဘှံး, တၢ်, ပနၢ်နၢ်ကျံၤကျံၤဒီး, စီၤပၤဂၤဒ်, သူၣ်တဂ့ၤသးတဝါလဲၣ်, အါဖံ, ကိးရ့ၣ် လံၤခွါမၤပြဲလီၤ လၢညါတဘျီဒီး အလံၤက့ၤဝံၤန့ၣ် အက့ထံၣ်ဝဲ, ဒီးဖံလံၤ, နကမၤယၤလီၤ, အ့ ဖံ, ယမၤဘၣ်လီၤ, ကစီၤပၤန့ၣ်ကဘၣ်ဘျးလီၤလီၤ, မၤဘၣ်မၤဖံဒဲး, ဖံကိးယၤန့ၣ်ဒီး စီၤကဒိး, ယၤထီၣ်, ဖါဆါကမူၣ်လီၤန့ၣ် ကနၣ်, ထံၣ်အီၤသ့ကွၢ်တဖျၢၣ်နၤ, ကနၣ်ဝဲထံၣ်အီၤသ့ကွၢ်တဖျၢၣ်နၤ, ထံၣ်အီၤသ့ကွၢ်တဖျၢၣ်ဒီး ပနုာ်ဝဲဒၣ်, ထံၣ်အီၤသ့ကွၢ်တဖျၢၣ်ဒိးန့ၢ်လီၤဒီး, ပနုာ်ဝဲဒၣ်, တကွံာ်လါသ့ၣ်ပှဲၤအခိၣ်ဒူဝဲန့ၣ် လူလီၤဝဲဒၣ် ဒီးအချါသိကျါန့ၣ်မး, အကမူၣ်ကျါန့ၣ်မး, လူလီၤဝဲဒီးပှဲၤတၢ်ကွံာ်လီၤလဲၤလီၤ, လဲၤလံလၢသဝီပူၤန့ၣ် တူနုတူနု အကွဲကလံၤ, အကွဲလံၤဘှဲဘှဲ, ဘၣ်ဒီး, ကဲမနုၤပှ့ၤဝဲဒၣ်ဖါဆါကမူၣ်လဲၣ် ဖါဆါကမူၣ်, အဂ့ၤဝဲဒၣ်လၢချါသိဂီၤ, လၢသူသိဝဲဒၣ်ဂီၤမး, ပှၤသဝီဖိထံၣ်လီၤန့ၣ်, စီၤကဒိး စီၤကဒိး တၢ်ဆါဆါလၢအဂၤမနၤဆါလၢဖါဆါကမူၣ် စီၤကဒိးတဲကနၣ်ဃုာ် စီၤကဒိးလဲၤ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 , စီၤကဒိးလဲၤနၤ, မတၤကပှ့ၤဝဲဒၣ်ဖါဆါကမူၣ်လဲၣ်တဲဝဲ, ပှၤတဲကနၣ်ဃုာ်ယၤနၤ, လဲၤလဲၤလဲၤတုၤလၢစီၤပၤဒၢးမဲာ်ညါန့ၣ်, Hello, စီၤပၤ, နကပှ့ၤဒီးယဖါဆါကမူၣ်ဧါ, စီၤပၤအိၣ်လၢလီၢ်န့ၣ်ကွၢ်ကၠိလီၤ, မၤလီၤလံဧါ မၤလီၤလံဧါ, မၤလၢသီတခါလီၤလံဧါ, အါ မၤလၢသီခါဘၣ်သၢ စီၤပၤ, တၢ်အီၣ်ဘၣ်အကျိၤအကျဲလဲၤလဲၤလဲၤ စီၤပၤ, ကွၢ်ကွၢ်ကွၢ်, ယမ့ၢ်က့ၤကန့ၣ် ယကဲက့ၤဝံမ့ၢ်နၤက့ပှဲၤ ယဃးဖျၢၣ်ပူၤလီၤ. စီၤပၤကွၢ်ထွဲက့ၤ စီၤပၤတဲ စီၤကဒိး စီၤကဒိး ပျုၢ်ယဲန့ၣ် နၤဆါလၢချါသိ စီၤကဒိးလၢန့ၣ် လဲၤလဲၤတုၤလၢထံချၢကန့ၣ်န့ၣ်, တုၤလၢထံချၢကန့ၣ်န့ၣ်, ဘၣ်ဆၣ်ဘၣ်တီလီၤ ချ့ထီၣ်တဘ့ၣ် အကါဂ့ၤလီၤ စီၤကဒိးန့ၣ်, ချ့ထီၣ်တဘ့ၣ် ချ့ထီၣ်တဘ့ၣ် လဲၤလီၤတီဆါလၢထံတၢ်ပာ်မး, ထံတၢ်ပာ်ဒၣ်က့ၤထီၣ်, ဟဲက့ၤထီၣ်ဒ်န့ၣ်, အစံးအီၤဒ်န့ၣ်ဖးရၤ, ဟဲက့ၤထီၣ်ဘၣ်ဒီး ဘၣ်လၢစီၤကဒိးအိၣ်ဒီးဖဲန့ၣ် စီၤကဒိးကိးလံ, ဝဲ ချံကစၢ် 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 အိၣ်ခိး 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 ချံကစၢ်ကွၢ် အ့ၣ် မတၤကိးဒၣ်လဲၣ် ဘၣ်လၢဖိဒိၣ်ခွါတဂၤမး, ဘၣ်လၢချံကစၢ်တဲ, လဲၤဃီလၢအအိၣ်ဒံးဘၣ်ကန့ၣ်ကိးဒၣ်ဒံး, ဘၣ်လဲၤဃီန့ၣ်, လဲၤဃီလၢအအိၣ်ဒီး, လဲၤဃီတုၤအီၤဒီးဆဲးလီၤ, အချံအီၤဒ်, ဒီးဖိဒိၣ်နကိးဖါတံၢ်မးလီၤ, အ့ ဖါတံၢ်ဧၢ, က့ၤဆှၢဃီၤယၤလၢထံဝဲဘၣ်ဒံး, ယသကိးက့ၤဒီးယကၠီဒီး, ယသကိးကလၤမၤယၤနၤတံၢ်, တၢ်ယကဲဖိကဲဆၢခိၣ်ဘၣ်ဒၣ်, စီၤပၤမး ယကစၢ်စီၤပၤလၢအဝဲဝ့ၢ်န့ၣ် မ့ၢ်ယဲဆါဒၣ် လ့ၣ်ပာ်, ဘၣ်ဒီးယဲအီၤဒီး ယကဲဖိကဲဆၢခိၣ်အီၤဒ်ဒၣ်, ပမ့ၢ်ယခီယက့ၤကံန့ၣ် ခီယက့ၤကံဒီး မ့ၢ်ယက့ၤဝံန့ၣ်, ပမ့ၢ်ယက့ၤဝံအီၤဒီး ယဘၣ်အိၣ်ခိးဘၣ်န့ၣ်, ချံဒဲယမၤတဘၣ်, ယတိၢ်လၢနၤန့ၣ် တိၢ်လၢနၤအီၤဒီး မ့ၢ်သ့မ့ၢ်ဘၣ်မၤစၢၤနီၤ လဲၤဆှၢလၢထံဝၢ်ဘၣ်, ဖိဒိၣ် ထီၣ်လၢချံဘိမ့ၢ်ယဲ, ဒီးဖါတံၢ်နမ့ၢ်က့ၤခီ တီယၤလၢထံဝၢ်ဘၣ် တီယၤယီယီ, ယဃးဝဲအိၣ်ထဲက့လၢလၢလီၤ, ဝဲဖိဒိၣ် ကိၢ်ရ့ၣ်ကိၢ်ရ့ၣ်, ဖါတံၢ်နီၢ်ယနၤယီယီလီၤ, နီၢ်ယီယီ နီၢ်ယီယီဖါတံၢ်, လၢညါယက့လီၤတဲာ်တဘျီလံ, တဘျီဒီးယခံက့ၤရၣ်, ဖိဒိၣ်ကိၢ်ရ့ၣ်, က့ၤက့ၤက့ၤ ဘူးတုၤလၢထံကနံၣ်ထံအီၤန့ၣ် လဲၤပီဟဲစံးဒီးနၤ စံးဒီး တကဒိးတ့ၢ်လီၤတဲာ်ဒီးကုနၤ, အ့ ဖါတံၢ် ဖါတံၢ်, ယတဲသုလံ, ယက့ကလီၤတဲာ်, ယတဲသုသုတကနၣ် သုနီၢ်ချံသ့ၣ် သုနီၢ်ကၢ်လဲၣ်, ဒီးဖိဒိၣ် ဒီးဖါတံၢ်နီၢ်ယီယီလီၤမး, နကွၢ်န့ၣ်မး နနီၢ်ယီယီဒီး ယက့လီၤလူကၠီလံ, ယကမၤက့ၤယဲလဲၣ်, ယမ့ၢ်က့ၤန့ၣ်ဒီး စီၤပၤကမၤသံယဲလီၤ ဖါတံၢ်ဧၢ, မၤစၢၤက့ၤယၤ, ဖါတံၢ်ခံဂၤကွၢ်လိာ်သးမဲာ်ယၤတဘၣ်, ဖိဒိၣ်, မ့ၢ်ယဲဖါတံၢ်ဟံးကၤက့ၤနၤဒံး, ပှဲၤသီနကုဖျၢၣ်လီၤနီၤ, မ့မ့ၢ်ဖါတံၢ် မၤပှဲၤယဲန့ၣ်ဘၣ်လီၤ, နမ့ၢ်တမၤပှဲၤ စီၤပၤကမၤသံယဲဒီး အဒ်ပှၤမၤပှဲၤနၤန့ၣ်, ဖိဒိၣ် ဖါတံၢ်မၤပှဲၤနၤဝံၤလံနီၤ ပှဲၤနကုဖျၢၣ်လံ, ပှၤသးလဲၤဃီၤဆၢ, ဖါတံၢ် တလိၣ်နလဲၤဆှၢလၢနပာ်လၢၤဘၣ်မ့ၢ်ယဲ က့ၤပာ်ယၤလၢလီၢ်လီၢ်န့ၣ်ဘၣ်လံ, ဘၣ်ဒ်ပှၤမၤတဘၣ် ခံဂၤမၤတဘၣ်ဒီး က့ၤပာ်လီၢ်လီၢ်န့ၣ် က့ၤပာ်လီၢ်လီၢ်ဒီး ပှၤချံပက့ၤထီၣ်န့ၣ် က့ၤဒီး ကၠီကဒိးလၢထံနံၤထံ ကၠီကဒိးနံၤမှံယၤ လၢသးဝဲသးခုတံၢ်ယၤ, တၢ်ကူၣ်တၢ်ကူၣ်, မံၤအါလံတကွဲးဒၣ်ဝဲ, ဝံၤဒီးဃးဘျီန့ၣ် တၢ်ဃးပာ်ဃၢညါမး ဃၢန့ၣ်လၢညါခါမးဒၣ်ဝဲ, က့ၤညါတဲာ်တီၤတဲာ်တီၤလၢကၠီပၤမဲာ်ညါန့ၣ်, ဝံကၠီပၤ, နထံၣ်ဧါ နထံၣ်ဧါအံၤ, က့လဲလဲ က့လဲလဲ, ကၠီပၤကွၢ်လီၤ, က့ဒီးကလဲၣ်, ကၠီကဒိး, နပံယါန့ၣ် ဖးဆါဖးဆါပှၤလဲၤဝံဆါ, နက့တၢ်ဒိၣ်တမ့ၢ်ဘၣ်, ဖါတံၢ် ဖါတံၢ် နဟဲကွၢ်စါဒံး က့ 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 က့, က့မ့တမ့ၢ်ဘၣ် မၤသံယၤ မၤသံယၤ, ကၠီပၤလၢတီၤတၢ်တီၤတၢ်တီၤတၢ်လၢပှၤသးထီၣ်စတဲ, ကွၢ်ဝဲ, ဝံက့လဲလဲဝဲကၠီကဒိး, ဒီးဖါတံၢ် ယတဲနၤက့ က့ က့, နတဲနၤယၤ နမ့ၢ်နာ်ဝဲအဆိ က့ က့ က့န့ၣ် ယကက့လီၤ, ကၠီကဒိးက့န့ၣ် ကၠီကဒိးက့တုၤလီၤဒီးန့ၣ်, ငါညီ, ငါညီဒ်န့ၣ်, ပှၤတ့နၤဒီးဂ့ၤန့ၣ်လီၤဒီး, တ့နၤဒီးသ့ဘၣ်ဂီၤကၠီလီၤ, ဘၣ်ဒီးကၠီပၤဒုးအိၣ်လီၢ်ခံဒ်, ကၠီကဒိးမး, ဟံးတီၤပြဲးလီၤဒ်, ဆါဝဲန့ၣ်တမီၢ်ဒ်, သးဝဲသးမ့ၢ်လၢဝံဆါလီၤဒ်, ကန့ၢ်အါဒိၣ်န့ၣ်ဒီး သးခူသးဝ့ၢ်ဒီဖျၢၣ် သးမ့ၢ်ဒွဲၣ်အူဒီဖျၢၣ်န့ၣ် န့ၢ်အါနီၢ်လီၤဒ်, တၢ်ကၠီပၤတၢ်အီပီနီၤ အီပီဒ်မၤတဘၣ်နီၤ ကၠီပၤလၢညါကၠီပၤအီပီနီၤ ကၠီပၤကိးဒီးမိၢ်ကၠံမီယၤလံနီၤ ဟဲမိၢ်ကၠံမီယၤ ဟဲလၢယိၤကီးဒဲး တဘျီညါန့ၣ်, ပကဒွဲၣ်အူထီၣ်က့ၤခူဝံၤလီၤ ဘၣ်န့ၣ်, ပကလဲၤဆါအီၣ်တကိးနီၤ, ဒီးအပျဲၢ်လၢဂၤန့ၣ် ကၠီပၤ, နကဒွဲၣ်အူခူဝဲ ပကဘၣ်လဲၤအိၣ်ဖျီၣ် နၤတဂၤန့ၣ် ယမ့ၢ်တဲဒၣ်န့ၣ် တဲဆ့အဲယၤမးမး, ယကမၤ, ယပှံလီၤနီၤ ယကမၤသံဘၣ်နၤ, ကၠီပၤ ပတဲလိာ်ကွဲနၤလီၤဒီး, ကန့ၣ်ဒီးကန့ၣ် အခ့အပှၤသ့ၣ်န့ၣ် ယွဲၣ်အူထီၣ်န့ၣ် ယွဲၣ်ထီၣ်ခူအဝ့ၢ်ဒီဖျၢၣ်န့ၣ် အူအီၣ်ဒီဖျၢၣ်န့ၣ်, အူအီၣ်ဒီဖျၢၣ်န့ၣ်, ထံၣ်ထီၣ်ဝဲဃးဒ်သိးကၠီကဒိးန့ၣ်, လဲၤဝံဆါဝဲဒၣ်ခ့အပှၤခဲလၢာ်ခဲဆ့န့ၣ်, လဲၤလၢဝံအဂၤတဖျၢၣ်န့ၣ်, လဲၤဝံဆါန့ၣ်, ဟံးမနၤကပှ့ၤ ဖးဆါကမူၣ်လဲၣ် ဖးဆါကမူၣ်, ဘၣ်န့ၣ် ပှၤသးဖိထံၣ်အီၤ, ဒီးဖါတံၢ်စီၤပၤ, နဝံမနုၤလဲၣ်, ဒီးဖိဒိၣ်, ဖါတံၢ်အဝံမး ဖးဆါကမူၣ် ဖါတံၢ်သးဆါမး, ဒီးဖါတံၢ်စီၤပၤ, နဝံဆါလၢဖးဆါကမူၣ်အီၤ, နကဲလၢစီၤပၤညါ, မဲာ်သးချံကျိးနၤ မဲာ်သးချံကျိးနၤက့ၤလဲၤနၤ, လဲၤလဲၤလဲၤတုၤလၢစီၤပၤဂၤဝ့ၢ်, ဒီပုၢ်, ပှဲၤယၤဖးဆါကမူၣ်ဒဲး, စီၤပၤဝဲတဂၤကွၢ်လီၤ, ဒီးဒီပုၢ်, ဆိသးနကဲစီၤပၤမ့ၢ်ဧါ, နကဲစီၤပၤဒီပုၢ်, နကဲစီၤပၤနဝံဆါလၢဖးဆါကမူၣ်, နအီၣ်မ့ၢ်တအိၣ်အီမ့ၢ်တအိၣ်န့ၣ် နကဲန့ၢ်ကုၢ်ဝံၤလီၤ, ပှၤစီၤပၤန့ၣ်, ပှ့ၤလၢနၤ ကၠီကဒိး, ကၠီကဒိး, မၤယၤခံဘျီလံနီၤ, တဘျီယကမၤသံနၤလီၤ, ဝဲနရဖးက့ၤနၤ, ဟဲက့ၤဒၣ်ပှ့ၤလၢနၤ, ပှၤစီၤပၤက့ၤတုၤန့ၣ်, စီၤပၤမ့ၢ်ဂီၤနၢ်ဂီၤကၠီဒီး စီၤပၤလဲၤဒၣ်လၢကၠီကဒိးလီၤမး, လဲၤတုၤဝဲတကိး, ဝဲဖိဒိၣ်ကၠီကဒိး, ကၠီကဒိးလၢဒၢးပူၤ မတၤဟဲကိးသးလဲၣ်, ကွၢ်ကၠီလီၤဝဲ, ပီၣ်လၢကစၢ်စီၤပၤမး, ဝဲဘျးလံမး, အိ ကၠီကဒိး, အိၣ်ဧါ ဖါတံၢ်အိၣ်မး, မ့ၢ်အိၣ်ဟဲလီၤလၢမ့ၢ်ကျဲ, ဒီးဖါတံၢ်, ဘၣ်လီၤနကိးယၤ, ဘၣ်လီၤဘၣ်လီၤနီၢ်ကဲတဂ့ၤ, နၤန့ၣ်ခံဘျီလံ, တၢ်တဘျီလံယကမၤသံနၤလီၤ, မၤသံဒံးဝဲတကဲလဲၣ်ဖါတံၢ်, ဒီးပတဲနၤဝံၤလံမ့ၢ်ဧါ, ပလဲၤဝံဆါ, ဖးဆါကမူၣ်ဒီးပတဲနၤ ပဝံဆါဖးဆါကမူၣ်, ဒီးပက့န့ၢ်ဒီးပနဲဘၣ်အံၤဒီး, နဲနဲပံၤပိာ်ခံဝီသၢဝီတဂ့ၤ, တဘၣ်တဲပှံၢ်တဂ့ၤနီၤ, ယကမၤသံနၤလီၤ, မိၢ်ကၠံမီယၤသ့ၣ်, လဲၤဖီကၠီကဒိးန့ၣ် က့ၤကွဲ ဝဲလဲၤဖီကၠီပကဒိးနၤ, စီၤပၤဟံးလီၤတၢ်ကလုၢ်ဝဲလဲၤဖီတံၢ်ကၠီပကဒိးနၤ, ပှၤက့ၤကွဲကၠီကဒိးနၤ, ပှၤက့ၤကွဲအီၤဒ်န့ၣ် စီၤပၤမ့ၢ်ဝဲလဲၤကဲလီၤကဲလၢသ့ၣ်ခံန့ၣ်, ပှၤမ့ၢ်ကျီတဲာ်ပျံၤအီၤဒ်လီၤတဲာ်လၢပှၤလဲၤပူၤမး, ပှၤလဲၤပာ်ကၠီကဒိးန့ၣ်, မုၢ်နၤခီဆံခံနၣ်ရံၣ် ပှၤကလဲၤကျီလီၤမး, ပှၤကဲတဂၤစုဒ့ခီဒ့ကနါလီၤ, ပှၤမ့ၢ်ကျီတဲာ်ပျံၤအီၤဒ်န့ၣ် မ့ၢ်လီၤတဲာ်အီၤဒ်န့ၣ် ပီထံတသ့လီၤမး, ကပာ်ပျဲထဲခီနီတဂၤ ကဲဝံၤပှၤဟဲက့ၤလီၤ, ပှၤဒွးလၢဆံခံနၣ်ရံၣ်မ့ၢ်ဘၣ်ဒီး ပှၤကလဲၤကျီမး, ကၠီၤကၢၣ်ဒိၣ်အိၣ်လၢသုးခံန့ၣ်, ဟဲ ကဲစီၤပၤတမုၢ်အဘၣ်ကဲ, ကဲစီၤပၤတမုၢ်အဘၣ်ကဲ, ကဲစီၤပၤတမုၢ်ဘၣ်ဒီး ပှၤမ့ၢ်ကဲစီၤပၤ, ကဲစီၤပၤတမုၢ်အဘၣ်မ့ၢ်ကဲစီၤပၤ, အိၣ်လၢသုးခံန့ၣ်ကိးန့ၣ်, ကိးယဲန့ၣ်လိၤဝဲဒ်, ဘၣ်ဆၣ်ဘၣ်တီၢ်လၢ ပှၤက့ၤဒိးဆီတဂၤန့ၣ် ဟဲက့ၤဒိးဆီသီ တုံကလုံ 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 အကီၢ်ကျိသီမး, ကျ့င့ ကျ့င့ ကျ့င့, ဟဲက့ၤတုၤအီၤလၢနၢ်ဟူဝဲဒီး အိၣ်လၢအဆၢခိၣ်န့ၣ် ကွၢ်ကၠိထီၣ်လၢသုးခံန့ၣ်, ဝဲခွါ, ဝဲခွါ, ကၠီၤကၢၣ်ဒိၣ်နၢ်ဟူန့ၣ် အိၣ်သးခု, ကၠီၤကၢၣ်ဒိၣ် နၤဒ်တရဲၣ်ဒီး, ဘၣ်လီၤခွါ, ဝဲခွါမုၢ်ကၢၢ်နတဲယဲလဲၣ် သးနၢ်ဟူတစဲးဘၣ်, အိ, ယတဲယဲမး, ထီၣ်စီၤပၤတမုၢ်အီၤဒီးမ့ၢ်ထီ, တထီၣ်ဘၣ်ဒီးအဂၤဟဲမၤသံယဲလီၤ, လဲၤအီၤဒီးကဲစီၤပၤတမုၢ်ဒီး ပှၤမ့ၢ်ကဲန့ၢ်ဆူၣ်တကဲဘၣ် ပှၤဟဲကူၣ်သံလၢသုးခံ, အခွါ, ဘၣ်လဲၤကဲလၢလီၢ်သၢ အခွါ နကဲမုၢ်န့ၣ် နကဲန့ၣ်လဲၣ်, နာ်က့နဘၣ်ဟဲထီၣ်လၢယလီၢ်မး 12 နၣ်ရံၣ်မ့ၢ်ဘၣ်န့ၣ် ပှၤကဟဲဟံးနၤမး, မ့ၢ်ဧါ, မ့ၢ်ဝဲခွါအါ, မ့ၢ်ကဲန့ၣ်ဒုး လီၤတံၢ်လံ, ပှၤဒိးဆီဖိန့ၣ်, ထီၣ်လၢသုးခံအီၤဒုး ဃဲၤလီၤကၠီၤကၢၣ်ဒိၣ် ပူၤကၠီ, ကၠီၤကၢၣ်ဒိၣ် ကဲတဃာ်ဒ်သိးပှၤကဲတဃာ်ကၠီၤကၢၣ်ဒိၣ်န့ၣ်, ကၠီၤကၢၣ်ဒိၣ်ဟဲက့ၤလီၤန့ၣ်, ကၠီၤကၢၣ်ဒိၣ်ဟဲက့ၤလီၤ ကၠီၤကၢၣ်ဒိၣ်သးခုနၤ, ဒိးလီၤကဆီဒုး, ဝဲခွါ နကဲထီၣ်စီၤပၤနသးတခုယၤ, ပှၤလၢသုးခံန့ၣ် အါ, ခွါသးခုဝဲသၢ, နမ့ၢ်သးခုဒီး မ့ၢ်ယကဆီဒုးဒိးလီၤနီၤ, ဒိးဒိးခွါဒိးဒိး, မ့ၢ်ကဲစီၤပၤဒုးကဆီလိာ်လိာ်ဝဲလဲၣ်, ကၠီၤကၢၣ်ဒိၣ်ဒ်ဝဲန့ၣ် ကၠီၤကၢၣ်ဒိၣ်ဒ်ဝဲဒ်, မုၢ်နၤခီပှၤဟဲနၤ, ပှၤဟဲတူၢ်ကျူတူၢ်ကျူ ပှၤထီၣ်လၢသုးခံ, ဖးဖီမုၢ်န့ၣ်, ပှၤကျီညါ ပျံၤထီၣ်, ပျံၤထီၣ်တဲထံ, လီၤတဲထံကျါန့ၣ် စီၤပၤပျဲၢ်ဒုးတဲဝဲ, တဘျီညါဒုး ကၠီၤကၢၣ်ဒိၣ်ဒုးမွဲလံ ကဘၣ်မွဲသၢ, တမွဲဘၣ်ဒုးပ့ၢ်ဘၣ်ပှၤ, မ့တမ့ၢ်ဘၣ် ပခိၣ်ဝ့ၢ်ဝ့ၢ်ဟးဂီၤလၢာ်လီၤ. န့ၣ်အီၤဒုး ကၠီၤကၢၣ်ဒိၣ်မွဲဝဲလၢ ကၠီၤကၢၣ်ဒိၣ်ဒီးကဆီဘှဲဘှဲလံ တသ့ၣ်ညါဘၣ်. ဝဲဒုးက့ၤဝဲန့ၣ်, က့ၤဝဲန့ၣ်, တၢ်ဆၢကတီၢ်လဲၤပူၤကွံာ်ဝဲဒၣ်နံၤဘၣ်တနံၤ တသီဘၣ်တသီ, ပူၤကွံာ်ဝဲသၢနွံတနွံဝဲဒီး ကၠီၤကၢၣ်ဒိၣ်ဟဲက့ၤနၤ, ဒီးကဆီဒုးဘှဲမွဲန့ၣ်, ဟဲက့ၤလၢစီၤပၤဝ့ၢ်ခီၣ်ထံးန့ၣ် စီၤပၤတ့ထီၣ်ခူဝ့ၢ်ကနၣ်ဂ့ၤန့ၣ်လီၤဒံး, ပှၤ, စီၤပၤထံၣ်ဒီး, ဝူၢ်, ကၠီၤကၢၣ်ဒိၣ်ဂၤတသံန့ၣ်မး ဟ့ၣ်ဒီးလၢကဆီမး, ဝဲဘၣ်ထံၣ်စီၤပၤ, ကွၢ်လၢယဲၢ် ကွၢ်လၢယဲၢ် စီၤပၤကွၢ်, ဒီးကၠီၤကၢၣ်ဒိၣ်န့ၣ်တသံဒံးယၤ, အါ, ဖါတံၢ်သံဒံးဝဲလဲၣ်နၤ, က့ၤလၢန့ၣ်မုၢ်တံၢ်ဒီး, ပှၤနပုၢ်နဝဲၢ်ကနၣ်ရၣ်ဒီး, မ့ၢ်ဝဲလဲၣ်နၤ ယပုၢ်ဝဲၢ်ကနၣ်, အါအါ နပုၢ်နဝဲၢ်ကနၣ်တံၢ်ဒီး, ဝဲဒၣ်ပက့ၤဒၣ် ပပုၢ်ဝဲၢ်အဲၣ်ဒိးဟ့ၣ်ဝဲတၢ်ဒီဒူၣ် ပဟဲက့ၤကၠီတသ့ဘၣ်, ပဟဲက့ၤဒိးန့ၢ်ထဲကဆီဒုလီၤ, ပုၢ်ဝဲၢ်အဲၣ်ဝဲဒၣ်အဲၣ်ဝဲဒၣ် ဟ့ၣ်လီၤဝဲကဆီဒုဒီး, န့ၣ်မး တကဲစီၤပၤဒ်သိးနၤဘၣ်, နဲတကဲစီၤပၤယဲန့ၣ်ဒုး ယဆိကမိၣ်နပုၢ်နဝဲၢ်နစိနမံၤဒုး ဘၣ်ဂီၢ်ဘၣ်ဒွဲ နကဟံးနၤတၢ်အါန့ၢ်ယၤဒီး, မ့ၢ်ဝဲလဲၣ်ဖိဒိၣ်ကၠီၤကၢၣ်ဒိၣ်, အါ မ့ၢ်ဝဲသ့, အါ မ့မ့ၢ်ယဲန့ၣ်ဒုး ခဲမးလဲၤထီၣ်ကဲဖါတံၢ်လၢသုးခံထံး, ဖါတံၢ်ကလဲၤအိၣ်ဒ်သိးန့ၣ် ဂ့ၤဝဲဂ့ၤဝဲ, နမ့ၢ်လဲၤကဲနၤဒုးထံဆးလီၤ, လၢန့ၣ်နပုၢ်နဝဲၢ်ကနၣ်လံဒုး ယဆိကမိၣ်ဒုး, နမ့ၢ်က့ၤဒုး နမ့ၢ်က့ၤဒါဒုး ပှၤနခိၣ်နဝဲၢ်န့ၣ် ကွၢ်ဘိၣ်လၢၤဘၣ်, အါ မ့မ့ၢ်ယဲန့ၣ်ဒုးထံဆးဝဲဒၣ်ဖိဒိၣ်, အါ ဖါတံၢ်ထံဆးဝဲသ့, မ့ၢ်ယဲမ့ၢ်ယဲထီၣ်လၢဒၢးပူၤဒီး ဟဲအီထံအီနိ ကၠီၤကၢၣ်ဒိၣ်ထီၣ်လၢဒၢးပူၤန့ၣ် ကၠီၤကၢၣ်ဒိၣ်ထီၣ်လၢဒၢးပူၤန့ၣ် အီထံအီချီအနိချီန့ၣ် တၢ်ဆၢကတီၢ်ဘၣ်လံ မုၢ်ဟါလီၤ, မုၢ်ဟါလီၤန့ၣ် စီၤပၤမၢအခ့အပှၤလဲၤထီၣ်ကဲနၤ, စီၤပၤမၢအခ့အပှၤလဲၤထီၣ်ကဲဝဲန့ၣ်, ကဲတဲဝဲမုၢ်နၤခီ 12 နၣ်ရံၣ်မ့ၢ်ဘၣ်န့ၣ်, လဲၤကျီသးမးနီၤ, မ့ၢ်ကၠီပၤ ဒ်နတၢ်အၢၣ်လီၤအသိးသးကလဲၤကျီမး, အပျဲၢ်လဲၤကဲလီၤဝဲဒၣ် စီၤပၤဝံၤဒီး အပျဲၢ်ဟဲက့ၤန့ၣ်, ဟဲက့ၤဝဲဒၣ် အိၣ်ဝဲဒၣ်တၢ်ဆၢကတီၢ်လဲၤတနၣ်ရံၣ် တနၣ်ရံၣ် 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 ဘူးလၢ 12 နၣ်ရံၣ်အီၤဒီး အပျဲၢ်လဲၤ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 အီၤဒ်န့ၣ် 12 နၣ်ရံၣ်ဘၣ်ဒီး အပျဲၢ်ကျီပျံၤတီၣ် လီၤတဲာ်ပျူၤ ပျူၤဝဲဒၣ် စံတခီတဲဝဲ စံတခီန့ၣ်ဒ် နပီၢ်ထံသ့ဝဲလဲၣ်မ့ၢ်ဧါ, ငွဲၣ်လိၤငွဲၣ်လိၤငွဲၣ်လိၤ ဒ်လီၤဆီထီကလဲာ်ဒီး ငွဲၣ်လိၤငွဲၣ်လိၤတဘျီ စီၤပၤမွဲန့ၣ်, စီၤပၤမွဲအီၤဒ်န့ၣ် မ့ၢ်ကၠီၤကၢၣ်ဒိၣ်ဒုး က့ၤအိၣ်လၢဒၢးမး က့ၤအိၣ်လၢဒၢးအီၤဒ် တၢ်ဆၢကတီၢ်လဲၤတသီဘၣ်တသီ တသီဘၣ်တသီဒီး အဝၤဒၣ်က့ၤပၢၢ်ထီၣ်ဒီး စီၤပၤမၤဆိကမိၣ်တဘၣ်ဒီး ဆိကမိၣ်တဘၣ်ဒီး လဲၤလၢ ကၠီၤကၢၣ်ဒိၣ်န့ၣ်, လဲၤလၢကၠီၤကၢၣ်ဒိၣ်ဝဲဒီး ကၠီၤကၢၣ်ဒိၣ် ဒီးနဖါတံၢ်ကဟဲက့ၤတုၤဖဲလဲၣ်အံၤ, အါ ဖါတံၢ်န့ၣ် ကဟဲက့ၤတုၤလၢ ဝ့ၢ်ထီၣ်ပူၤမး, အဝ့ၢ်ထီၣ်ပူၤဧါ, ဝဲဒၣ်အဝဲဟဲက့ၤအိၣ်န့ၣ်, စီၤပၤမၤက့ၤအိၣ်ဒီးနွံခံနွံဝံၤဒီး လဲၤလီၤန့ၣ်, လဲၤလီၤလၢ ကၠီၤကၢၣ်ဒိၣ်ဒီး ကးလံ, ကၠီၤကၢၣ်ဒိၣ် ဒီးနဖါတံၢ်ကဟဲက့ၤတုၤဒံးဖဲလဲၣ်အံၤ, အါ ဖါတံၢ်ကဟဲယၤ က့ၤတုၤလၢဝ့ၢ်နၢအုၣ်, မ့မ့ၢ်ကန့ၣ်ကန့ၣ်သ့, စီၤပၤမၤက့ၤအိၣ်နၤ, က့ၤအိၣ်ဒီးတသီခံသီလဲၤကးလံနၤ, ကၠီၤကၢၣ်ဒိၣ် ဒီးခဲနဖါတံၢ်က့ၤတုၤဖဲလဲၣ်, အါ ဖါတံၢ်န့ၣ် ဖါတံၢ်ကဟဲဒ်က့ၤတုၤလၢဝ့ၢ်လီၤဘှံးမး, မ့ၢ်ကန့ၣ်ဒီးကန့ၣ်န့ၣ်မ့ၢ်ယဲ, စီၤပၤမၤက့ၤအိၣ်နၤ, က့ၤအိၣ်ဝဲဒၣ် အိၣ်ဒီးတသီခံသီလဲၤကးလံနၤ, ပလဲၤကးဒီး ကၠီၤကၢၣ်ဒိၣ်လီၤနၤ, ဝဲဒၣ်ဝဲလဲၤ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 ကၠီၤကၢၣ်ဒိၣ်န့ၣ်, ဝဲကၠီၤကၢၣ်ဒိၣ် ဒီးနဖါတံၢ် နဖါတံၢ်က့ၤတုၤလံဖဲလဲၣ်အံၤ, အါ ဖါတံၢ်န့ၣ် က့ၤတုၤလၢဝ့ၢ်ဝါဃံလံ, မ့ၢ်ဧါ, မ့မ့ၢ်ဝ့ၢ်ဝါဃံဒီးဝ့ၢ်ဝါဃံန့ၣ်မ့ၢ်ကဲ, စီၤပၤမၤက့ၤအိၣ်ဒီးလၢဒၢးန့ၣ် ဟဲက့ၤအိၣ်ဒၢးအီၤဒီး အိၣ်ဝဲ, အိၣ်ဝဲခံတုၤလီၤလၢာ်, သီခံသီလဲၤလီၤန့ၣ် လဲၤလဲၤတုၤလၢကၠီၤကၢၣ်ဒိၣ်ဒီး, ကၠီၤကၢၣ်ဒိၣ် ဒီးနဖါတံၢ်ကဟဲက့ၤတုၤဖဲလဲၣ်အံၤ, က့ၤတုၤလၢဝ့ၢ်လီၤမၢ် မ့ၢ်ဝ့ၢ်လီၤမၢ်ဒီးဝ့ၢ်လီၤမၢ်န့ၣ်, ဝဲန့ၣ်ဟဲက့ၤအိၣ်ဒီးနၤ, ဟဲက့ၤအိၣ်တသီခံသီလီၤလီၤ, ပှၤအိၣ်ဝဲတမုာ်နၤ, ဘၣ်လဲၤကးဒီးနၤ, ကဝီၤက့ၤတုၤဒီးဖဲလဲၣ်အံၤ, ဝဲလဲၤလီၤနၤ လဲၤလီၤလၢကၠီၤကၢၣ်ဒိၣ်နၤ, လဲၤကၠီၤကၢၣ်ဒိၣ်ဒီးကး, ကၠီၤကၢၣ်ဒိၣ်, ခဲကဲနဖါတံၢ်က့ၤထံၣ်ဖဲလဲၣ်, တၢ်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 , ဟဲကးဝံၤ ဟဲကးက့ၤ ဟဲကးဝံၤကးက့ၤ ပှၤတဲနၤယဲနအီၣ်တဘၣ်, ဖါတံၢ်ဒီးအသံလံ, အသံယဲလီၤ, ဒီးပှၤလဲၤကဲလီၤလၢသ့ၣ်ခံဒီး လီၤတဲဒီးသံဝဲန့ၣ်, နခိၣ်နူာ်န့ၣ်, အီပီအီပီဒီဒၢးန့ၣ် အီပီဒီးဝၤအီပီဒီးမါန့ၣ်, ဒ်စီၤပၤမၤမၤတဘၣ် စီၤပၤမၤက့ၤန့ၣ်, က့ၤအီၤန့ၣ်, အိၣ်ဝဲဒၣ်ပှၤထီၣ်စီၤပၤတအိၣ်ဒီး စီၤပၤမိၢ်ကၠံမါယၤကျါဟဲကိး ကၠီကဒီးန့ၣ် ပှၤက့ၤပျဲကဲလၢစီၤပၤအီၤဒုး ပှၤဒုးတ့ဒုးဖျီအီၤဒီးကိးက့ၤဒီးအဖံ, ထီဘိနီၣ်လံၤဝဲဒ်န့ၣ် တၢ်လၢပျၢၤတစုဒုးကတၢၢ်ဖဲလီၤမးနီၤ, လၢခံဒုးဆိကမိၣ်ဒီးကမုာ်ထီၣ်ရုၢ်လီၤမးနီၤ, မ်ယွၤဆိၣ်ဂ့ၤသု ကိးဂၤဒဲးတက့ၢ် တၢ်ဘျုး.